FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပတိၢ်နီၣ်လိာ်သးဒီး FS Karen History လီၤလံနၤနီၤ. အဃိန့ၣ် တၢ်တဟါညါအံၤဒုး ပကဟဲတဲကဒီးလၢ ပမံၤပှဲၤပှၢ်လၢညါလၢပျၢၤနၤနီၤ. အဃိန့ၣ် ပှၤကညီဟဲလီၤစၢၤလီၤသွဲၣ်ဒီးဝ့ၢ်ကံၢ်မဲအဂ့ၤနီၤ, အကဲဝဲဒၣ်တၢတကူနၤနီၤ. အဃိန့ၣ် တၢ်လၢတၢတကူန့ၣ်နီၤ ကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်, ဘၣ်ဆၣ်သနာ်က့ဒီး တချုးလၢပလဲၤလၢတၢ်တဲဝဲန့ၣ် အဲၣ်ဒိးစံးပၠးတစဲးဖိ, ဘၣ်ဆၣ်သနာ်က့ဒီး ပှၤကညီလၢကနၣ်ဝဲဒၣ်တၢ်စံးပၠးမ့ၢ်တမုာ်မ့ၢ်ထီဘၣ်ဒီး နသုယံာ်တလၢသ့ၣ်သ့လီၤ. အဃိန့ၣ် တချုးလဲၤတၢ်တဲဘၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်ဒုးနီၤ အဲၣ်ဒိးဃ့သုတၢ်မၤစၢၤတစဲးနီၤ. အဃိန့ၣ် သုမ့ၢ်ဆဲးစၢၤန့ၢ်သမူသကိးသ့ၣ်တဖၣ်ဒုး ဘၣ်ဒီးကဂ့ၤဒိၣ်တစဲး. ဘၣ်မနုၤတၢ်လၢပကဲထီၣ်ပှၤကညီဖိန့ၣ်နီၤ history တၢ်ဂ့ၢ်တၢ်ကျိၤ တၢ်တဲဟဲလီၤစၢၤလီၤသွဲၣ်သ့ၣ်တဖၣ်ဒုး ပမ့ၢ်တဲလၢ history ပတဲသ့နီၤ, ပမ့ၢ်တဲလၢတၢ်လၢပျၢၤပတဲသ့လီၤ. တၢ်လၢပျၢၤနာ်က့သ့ၣ် တမ့ၢ်လၢတၢ်လၢပျၢၤတဲမုာ်နၢ်ဘၣ်, တၢ်လၢပျၢၤနီၢ်ကီၢ်ကီၢ်ဒ်လီၤနၤနီၤ. အဃိန့ၣ် ပှၤအိၣ်လၢကီၢ်ပူၤသ့ၣ်မ့ၢ်ဂ့ၤနီၤ, ပှၤအိၣ်လၢကံၢ်မဲ ပှၤကၠီခိၣ်ကလိကျါလၢယိၤကီၢ်သ့ၣ်မ့ၢ်ဂ့ၤ လၢကီၢ်သူလ့ၤပူၤသ့ၣ်မ့ၢ်ဂ့ၤနီၤ, တၢ်လၢ history ပှၤကညီဟဲလီၤစၢၤလီၤသွဲၣ်န့ၣ်နီၤ, မ့ၢ်အဂ့ၢ်ဒီးတဂၤဒီးတဂၤ မ့ၢ်အဂ့ၢ်လီၤကျိၤလီၤသးယဲနၤနီၤ. ဘၣ်ဆၣ်သနာ်က့ဒီး တၢ်တဲသ့ၣ်တဖၣ်ဒီး နဃုဘၣ်ကီဒီးက့ၤ. အဃိန့ၣ် တၢ်တဲဝဲဒၣ် ဘၣ်မနုၤဃိလဲၣ်, တၢ်လၢဝ့ၢ်ကံၢ်မဲ ဒီးဝဲဒၣ်ပှၤကညီဟဲလီၤစၢၤလီၤသွဲၣ်န့ၣ်နီၤ, အဝဲသ့ၣ်သ့ၣ်မိၢ်ပၢ်ဖံဖုလၢညါန့ၣ် ဘၣ်တူၢ်ဘၣ်တၢ်တဆီဝံၤတဆီ တဆီဝံၤတဆီနၤနီၤ. အဃိန့ၣ် တၢ်တဲဝဲဒၣ်တၢ်လၢယိၤန့ၣ်နီၤ အ history န့ၣ် လၢအဂ့ၤသ့ၣ်တဖၣ်န့ၣ် ဒုးနဲၣ်ဖျါဒုးသိၣ်လိနဲၣ်လိဒၣ်အပှၤထံဖိကီၢ်ဖိအဒံၣ်ဖိဖိလံၤလၢအိၣ်လီၤစၢၤလီၤသွဲၣ်လၢမုၢ်မဆါတနံၤအံၤ, ဘၣ်ဆၣ်သနာ်က့န့ၣ်နီၤ လၢမၤနၢၤမၤဃၣ်ဝဲကလုာ်ဂၤ ဒ်အမ့ၢ်ဝဲဒၣ်ပှၤကညီဖိကလုာ်ဒူၣ်န့ၣ်, အဃိန့ၣ် အဝဲသ့ၣ်သ့ၣ်န့ၣ် တမၤဖျါဝဲဒၣ်ဘၣ်, မၤလီၤမၢ်ဝဲ ဒ်သိးပယီၤလီၤ. လၢအအၢအသီသီသ့ၣ်တဖၣ်န့ၣ် အဝဲတသဲၣ်လိနဲၣ်လိဘၣ်, နဲၣ်လိဒၣ်လၢအဂ့ၤလၢအကစၢ်ဂ့ၢ်လၢအကစၢ်လၢအဂ့ၤဝါသ့ၣ်တဖၣ်န့ၣ်လီၤ. အဃိန့ၣ် ဘၣ်ဆၣ်သနာ်က့ တၢ်လၢအရ့ဒိၣ်အကါဒိၣ်လၢပှၤကညီအဂီၢ်အံၤန့ၣ်, ဘၣ်ဃးလၢပပှၤ history နီၤ, ပှၤကညီ history ကြၢးလၢဘၣ်သ့ၣ်ညါ, မ့မ့ၢ်လၢကလုာ်ဂၤအတၢ်ဂ့ၢ်တၢ်ကျိၤ history မနုၤဒီး ပတသ့ၣ်ညါထီၣ်သ့ၣ် တမ့ၢ်တၢ်လၢအကါဒိၣ်ဘၣ်နီၤ. ဘၣ်ဆၣ်သနာ်က့ဒီး ပကဲဒၣ်ပှၤကညီတကလုာ်ဒီး ပကစၢ်တၢ်ဂ့ၢ်တၢ်ကျိၤကြၢးလၢဘၣ်သ့ၣ်ညါ, တၢ်သ့ၣ်တဖၣ်ပမ့ၢ်တတဲဘၣ်ဒီး အဝဲဆူညါဆူညါလီၤမၢ်လၢာ်လီၤ. ဖိဒံဖိသၣ်လၢဟဲဒိၣ်ထီၣ်လၢထံချၢကီၢ်ချၢ, ဒိၣ်ထီၣ်လၢခံတသိးသ့ၣ်တဖၣ်အံၤဒီး အဝဲသ့ၣ်သ့ၣ်ဒီးတနၢ်ဟူဘၣ်ဘၣ်ဘၣ်, ယၤမးတနၢ်ဟူဘၣ်ကီကီဘၣ်အဃိန့ၣ်ဒီး ပှၤဒီပုၢ်ဝဲၢ် လၢအမံၤဒၣ် အဝဲဒၣ် new old new ဒီးန့ၣ် တဲပၠးကဒီးပှၤနၤနီၤ. အဃိန့ၣ် တၢ်လၢပှၤကညီ history တကြၢးပသမၢဘၣ်နီၤ. အဃိန့ၣ် မံၤမ့ၢ်ဒ်ပတဲဒၣ်န့ၣ် အါအါန့ၣ်အါခီလီၤလီၤ. အဃိဒီးပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤလၢတၢ်တဲလီၤနၤနီၤ. အဃိန့ၣ် တၢ်တဲဝဲဒၣ်လၢညါတဘျီနီၤ, ပမ့ၢ်ဘၣ်က့ၤကွၢ်ဒၣ်လၢအလီၢ်ခံလၢအနံၣ် 4000 ဘျဲၣ်ဘျဲၣ်န့ၣ် ဒီးတၢ်ဖဲန့ၣ်ဆၢကတီၢ်ခါန့ၣ် ဘၣ်ဃးလၢ ကစၢ်ယ့ၣ်ၡူးခရံာ်သ့ၣ်မ့ၢ်ဂ့ၤ, ဘၣ်ဃးလၢဂီသမးသ့ၣ်မ့ၢ်ဂ့ၤ, ခဲန့ၣ်ခါဒီး အဝဲသ့ၣ်သ့ၣ်န့ၣ် တပီၢ်ထီၣ်ဒံးဘၣ်, တအိၣ်ဖျဲၣ်ထီၣ်ဒံးဘၣ်, တမ့ၢ်လၢတၢ်ခါဒီး တမ့ၢ်လၢပတဲတၢ်ဘူၣ်တၢ်ဘါဘၣ်နၤနီၤ. အဃိဒီးကနၣ်ဒီးပဲာ်ထံနီၤဖးမူနီၢ်နီၢ်, ဖဲန့ၣ်ဆၢကတီၢ်ခါဒီး ကစၢ်ယ့ၣ်ၡူးခရံာ်ဒီး တအိၣ်ဖျဲၣ်ထီၣ်ဒံးဘၣ်, ဂီသမးသ့ၣ်မတၤဒီး တဟဲပှ့ၤထီၣ်ဒံးဘၣ်နၤနီၤ. အဃိန့ၣ် နံၣ် 4000 ဘျဲၣ်ဘျဲၣ်န့ၣ်နီၤ, ပှၤကညီလၢညါခီၣ်ထံးခီၣ်ဘိန့ၣ်နီၤ, အဝဲသ့ၣ်သ့ၣ်န့ၣ် ဟဲလီၤစၢၤလီၤသွဲၣ်န့ၣ် အိၣ်တၢ်လီၢ်တၢ်ကျဲခီၣ်ထံးခီၣ်ဘိန့ၣ်နီၤ, ဘၣ်တၢ်ကိးဝဲဒၣ်အမံၤလၢ ဘၤဘူလိၣ်, ဘၤဘူလိၣ်နၤနီၤ. တၢ်လီၢ်ဘၤဘူလိၣ်န့ၣ်နီၤ ကဲဒၣ်ပှၤကညီလၢညါခီၣ်ထံးခီၣ်ဘိန့ၣ် အိၣ်ဒၣ်ဖဲန့ၣ်လီၤ. အိၣ်ဝဲဒၣ်ဒီးအနံၣ်တဖၣ်နံၣ် အလါတဖၣ်လါ အိၣ်ဒၣ်ဒီးဖးယံာ်က့ညါ အိၣ်ဝဲဘၣ်ဒီး ပှၤအိၣ်ကဒီးတတီၤပူၤဒီးဘျီဒီး ဘၣ်ဒီးတဲန့ၣ် တၢ်လၢပှၤကူပှၤကညီပမိၢ်ပၢ်ဖံဖုလၢညါလၢပျၢၤန့ၣ် အဝဲသ့ၣ်သ့ၣ်န့ၣ် အဲၣ်ဝဲဒၣ်တၢ်အဲၣ်တၢ်ကွံတၢ်မုာ်တၢ်ခုၣ်တၢ်သဘျ့လီၤ. အဃိန့ၣ် တအဲၣ်ဒိးလၢတၢ်ဒုးတၢ်ယၤ တၢ်သံတၢ်ပှၢ် တၢ်အ့ၣ်လိာ်ဆိးက့လိာ်ဘၣ်. အဝဲသ့ၣ်သ့ၣ်န့ၣ် အဲၣ်ဝဲဒၣ်တၢ်မုာ်တၢ်ခုၣ်လီၤ. အဃိန့ၣ် တုၤမ့ၢ်ပှၤကညီဖိဘၣ်ပယီၤထီၣ်ဘျီဒီး နဘၣ်သ့ၣ်ညါလၢတၢ်လီၢ်တတီၤန့ၣ် တၢ်ဘၣ်ဂ့ၤဂ့ၤအီၤလံ. ကလုာ်ဂၤလၢဟဲဂီၤစုဂီၤခီၣ်သ့ၣ်အိၣ်ဂ့ၤ မၤတၢထီၣ်တၢလီၤတၢ်အိၣ်က့ၤ မၤဆူၣ်မၤကၤမၤနၢၤမၤဃၣ်ဝဲဒၣ်ပှၤကညီဖိ. အဃိန့ၣ် ပပှၤကညီဖိန့ၣ် ကဘၣ်ပယီၤလၢတၢ်လီၢ်လၢဃၣ်ဃၢၤန့ၣ် ကဘၣ်ဟဲလီၤဝဲလီၤ. ဟဲလီၤဝဲပပှၤကညီဖိန့ၣ် တမ့ၢ်လၢအပျံၤတၢ်တမံၤဘၣ်. ဘၣ်ဆၣ်သနာ်က့န့ၣ် ပာ်လုၢ်ပာ်ပှ့ၤဝဲတၢ်သးသမူ တၢ်လၢတၢ်အဲၣ်တၢ်ကွံန့ၣ် ပကတဲမး အပှ့ၤဒိၣ်တၢ်မး. အဃိဘၣ်ဆၣ်သနာ်က့ဒီး လၢပှၤကညီကလုာ်ဂၤတနီၤနီၤအဂီၢ်ဒီး အဝဲသ့ၣ်သ့ၣ်တၢ်အဲၣ်တၢ်ကွံန့ၣ်ဒီး အတယဲၢ်ဖှံတၢ်မး မ့ၢ်ဘၣ်တဲတၢ်ကတိၤလၢာ်နီၤ. အဃိန့ၣ်နီၤ အိၣ်ဝဲဖဲဘၤဘူလိၣ်ဝံၤန့ၣ်နီၤ အဝဲသ့ၣ်သ့ၣ်န့ၣ် ဟဲသုးလီၤဝဲဒၣ်န့ၣ် တတီၤဘၣ်တတီၤ တတီၤဘၣ်တတီၤန့ၣ်နီၤ တုၤဒၣ်လၢကီၢ်မီၤကိလံယါနီၤ. တၢ်ကိးဒၣ်လၢကီၢ်မီၤကိလံယါ ဖဲမုၢ်မဆါတနံၤအံၤနၤနီၤ. အိၣ်ဒီးဖဲကီၢ်မီၤကိလံယါနၤနီၤ အိၣ်လီၤကစၢၢ်ခိၣ်ကလိကျါနီၤ ပပှၤဝဲဒၣ်ပှၤမုၢ်ပှၢ်လၢညါလၢပျၢၤ ဖံဖုလၢပျၢၤ မိၢ်ပၢ်လၢပျၢၤန့ၣ်နီၤ အိၣ်ဒၣ်မုာ်မုာ်ခုၣ်ခုၣ်ပှဲၤဒီးတၢ်အဲၣ်ကွံလီၤ. အိၣ်ဒီးဖဲမီၤကိလံယါန့ၣ်နီၤ ထီၣ်ဘးဝဲဒၣ် 500 100 န့ၣ်နီၤ ပှဲၤထီၣ်ဒၣ်အနံၣ် 180 ဒၣ်ဝဲဒၣ်နီၤ. အိၣ်ဒၣ်နံၣ် 180 ဒ်တၢ်တနံၣ်တနံၣ်တနဲနၤဘၣ် တၢ်ဖးယံာ်ညါ အနံၣ် 180 ဒ်မ့ၢ်ဘၣ်တဲတၢ်ကတိၤလၢပှၤကညီခံစိၤသၢစိၤညါယံာ်နၤနီၤ. အဃိန့ၣ်ဒီး ဖးယံာ်ညါ အနံၣ် 180 အဃိန့ၣ် အိၣ်တုၤဖဲနံၣ် 180 လီၤန့ၣ်န့ၣ် အဝဲသ့ၣ်သ့ၣ်န့ၣ် ဘၣ်ပျီကဒီးအလီၢ်လၢသီတမီၤတီတီၤလီၤ. အဃိလၢဒ်သိးပသ့ၣ်ညါအသိးန့ၣ်နီၤ ကလုာ်ဂၤတၢ်ဆီၣ်တံၢ်မၤနၢၤ အဃိပမိၢ်ပၢ်ဖံဖုလၢညါ အိၣ်ဝဲတသ့တဘၣ်လၢၤဘၣ် အိၣ်ဝဲတမုာ်လၢၤဘၣ်အဃိဒီး ပျီကဒီးအလီၢ်လၢသီတီတီလီၤနီၤ. တဘျီန့ၣ်ဟဲသုးလိာ်ဒီးသးနီၤ ဟဲလီၤဝဲဒၣ်တတီၤဘၣ်တတီၤ တတီၤဘၣ်တတီၤန့ၣ် တုၤလီၤဒီးလၢတၢ်တဲဝဲဒၣ်မုၢ်ထီၣ် Turkestan အကီၢ်မိၢ်ပှၢ်တဘ့ၣ်န့ၣ်နီၤ. မုၢ်ထီၣ် Turkestan န့ၣ်နီၤ မုၢ်မဆါတနံၤအိၣ်ဒံး အဃိန့ၣ် တၢ်လၢမုၢ်ထီၣ် Turkestan န့ၣ်နီၤ ကဲဝဲဒၣ်ပှၤကညီအကီၢ်မိၢ်ပှၢ်ဖဲန့ၣ်နီၤ ဟဲအိၣ်သူၣ်လီၤသးန့ၣ် ကဲဒၣ်ပှၤကညီအကီၢ်မိၢ်ပှၢ်ဖဲန့ၣ်နီၤ. အိၣ်ဒၣ်ဒီးပှဲၤဒၣ်တၢ်မုာ်တၢ်ခုၣ်လီၤ. တမ့ၢ်လၢအအိၣ်အတၢ်လီၢ်တၢ်ကျဲတမုာ်ဘၣ်ဒီး အပျီယဲန့ၣ်ဒ်တမ့ၢ်ဘၣ် အိၣ်ဝဲမုာ်လီၤ. ဒ်သိးပတဲတ့ၢ်ပာ်အသိးန့ၣ် ခီဖျိလၢတၢ်မၤတံာ်တာ်အဃိ တၢ်မၤတရီတပါအဃိဒီး အိၣ်ဝဲတမုာ်ဘၣ်နီၤ. ဘၣ်ဆၣ်သနာ်က့န့ၣ်နီၤ အိၣ်ဝဲန့ၣ် တၢ်ထီၣ်ဘးဝဲအနံၣ် 147 နံၣ်နီၤ. 147 နံၣ်န့ၣ် ဖးအါညါယဲနီၤ တၢ်တဲဝဲနီၤ. 147 နံၣ်ဘျီဒီး အဝဲသ့ၣ်သ့ၣ်န့ၣ်နီၤ အိၣ်ဝဲတမုာ်လၢၤဘၣ်. အိၣ်ဝဲတမုာ်လၢၤဘၣ်ဒီး ဟဲလီၤပျီကဒီးနီၤ. ဟဲလီၤပျီဝဲဒၣ်န့ၣ်နီၤ ဟဲလီၤဝဲဒၣ်ဒီး ပကတဲမၤတၢ်ဒ့စဲးဒီး တဘျုးလါတဘျုးသီဘျုးနံၣ်ညါယဲသ့နီၤ. ဘၣ်ဆၣ်သနာ်က့ ပှၤတဲဝဲဒၣ်လၢဖုး အဃိန့ၣ် လၢအထွဲထီၣ်လါန့ၣ် အနံၣ်အလါဖဲလဲၣ် ပှၤတဲပျးဝဲအိၣ် လၢဟဲဝဲနုာ်န့ၣ် ထံကီၢ်တဘ့ၣ်န့ၣ် အနံၣ်အလါဖဲလဲၣ် တဲဝဲဒၣ်အိၣ်လီၤ. ဘၣ်ဆၣ်သနာ်က့ဒီး ပတတဲဘၣ်ဃုကဘံဘူတကဲး ပကတဲလၢအိၣ်ဒၣ်နံၣ်ပှဲၤနံၣ်ပှဲၤနံၣ်န့ၣ် ထဲန့ၣ်ဘၣ်လီၤနီၤနီၤ. အဃိန့ၣ် တုၤမ့ၢ်အိၣ်ဒၣ် Turkestan ပှဲၤထီၣ်ဝဲအနံၣ် 147 နံၣ်လီၤန့ၣ် အဝဲဟဲသုးလီၤကဒီးသးလၢကီၢ်ထံဘဲး ဟဲသုးလီၤသးတုၤဖဲကီၢ်ထံဘဲးန့ၣ်နီၤ ဟဲဆီလီၤဝဲအတၢ်အိၣ်တၢ်ဆိးလီၤနီၤ ဟဲသူၣ်ထီၣ်ဝဲဟံၣ်ဖိဃီဖိတၢ်လီၢ်တၢ်ကျဲဖဲန့ၣ်နီၤ ဖဲကီၢ်ထံဘဲးန့ၣ်နီၤ အိၣ်ကဒီးဒၣ်န့ၣ်နီၤ တနံၣ်ဘၣ်တနံၣ် တလါဘၣ်တလါနီၤနီၤ အိၣ်ဝဲပမ့ၢ်ဘၣ်တဲတၢ်ကတိၤလၢာ်န့ၣ် မ့ၢ်အိၣ်ဒၣ်ဖဲပှၤကညီဖိတဖုန့ၣ်နီၤ တၢ်အ့ၣ်လိာ်ဆိးက့လီၤတအိၣ်ဘၣ် တၢ်ဒိၣ်အီၣ်နီၤတၢ်ဆံးအီပံနီၤနီၤ အိၣ်ဒီးဖဲကီၢ်ထံဘဲးနီၤ ပှၢ်ယံာ်တယံာ်န့ၣ်နီၤ ထီၣ်ဘးကဒါဝဲဒၣ်န့ၣ် 476 နံၣ်နီၤ 467 နံၣ်န့ၣ် ပှၤအါန့ၢ်ဒိၣ်လၢညါတစဲးဖိနၤသ့နီၤနီၤ 467 နံၣ်န့ၣ် ပှၤကညီန့ၣ်ဘၣ်လွံၢ်စိၤယီၤစိၤညါ နီၢ်ကီၢ်ကီၢ်ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ် ကြၢးလၢပှၤကညီ ကဲဝဲဒၣ်တၢ်လီၢ်တၢ်ကျဲနၤဧၢနီၤနီၤ အဃိန့ၣ် အိၣ်ဒီးဖဲန့ၣ် 477 နံၣ်လီၤဒီး တၢ်တလိၤညါဘၣ်နီၤ အဃိန့ၣ် အဝဲသ့ၣ်သ့ၣ်ပှၤကညီလၢညါဒီးအိၣ်ဒီးပှၤတီခိၣ်ရိၣ်မဲနီၤ ပကတဲလၢတဝီသးပှၢ်သ့ၣ်ပတဲသ့လီၤ အဃိန့ၣ် အဝဲသ့ၣ်သ့ၣ်ဒီးကိးဖှိၣ်ထီၣ်ဝဲ အဒံၣ်အဖိအဖိလံၤနီၤ လၢတၢ်လီၢ်တၢ်ကျဲသ့ၣ်တဖၣ်ဒီး ပအိၣ်တသ့လၢၤဘၣ် အိၣ်မ့ၢ်သ့နာ်က့သ့ၣ် ပအိၣ်တမုာ်လၢၤဘၣ်နီၤ တၢ်ဘၣ်ဂံာ်ဂုာ် တၢ်ဂီၤကၠူဂီၤခီၣ် တၢ်မၤဆူၣ်မၤကၤ တၢ်စုဆူၣ်ခီၣ်တကးသ့ၣ်တဖၣ်န့ၣ် အဃိန့ၣ်ဒီး အဝဲသ့ၣ်သ့ၣ်န့ၣ်နီၤ ပှၤကညီဖိကလုာ်ဒူၣ်သ့ၣ်တဖၣ်န့ၣ် ဟဲလီၤပျီဒီးဝဲလံနီၤ ဟဲသုးလီၤသးန့ၣ်နီၤ တတီၤဘၣ်တတီၤ တတီၤဘၣ်တတီၤန့ၣ်နီၤ တုၤလီၤကဒီးဝဲလၢကီၢ်ယူနါနီၤ ကီၢ်ယူနါဖဲန့ၣ်ဆၢကတီၢ်န့ၣ် ပှၤကိးဝဲဒၣ်လၢကီၢ်ယူနါလီၤ ဘၣ်ဆၣ်သနာ်က့န့ၣ်နီၤ ခါခါန့ၣ် ပှၤတကိးဝဲလၢကီၢ်ယူနါလၢၤဘၣ် ပှၤကိးက့ၤဝဲလၢသရိာ်ကီၢ်နီၤ သရိာ်ကီၢ်ဒီး အါတက့ၢ်လၢပှၤသ့ၣ်ညါလီၤနီၤ တၢ်လၢသရိာ်ကီၢ်န့ၣ်နီၤ ဖဲန့ၣ်ဆၢကတီၢ်ခါန့ၣ်ဒ်န့ၣ် ပှၤကိးဒၣ်လၢကီၢ်ယူနါနီၤနီၤ အဃိန့ၣ် ပှၤကညီဖိန့ၣ် ဟဲလီၤအိၣ်ဆိးဒၣ်ဖဲကီၢ်ယူနါပူၤန့ၣ် ဖဲကီၢ်ယူနါပူၤန့ၣ်ဒီး ပကတဲမးကလုာ်ဂၤဒံးဘၣ်ဒီး ကအိၣ်ဒံးကအိၣ်တဘျုးကွီၢ်ညါအံၤ ဘၣ်ဆၣ်သနာ်က့န့ၣ်နီၤ ဖဲကီၢ်ယူနါတဘ့ၣ်အပူၤန့ၣ် ပှၤကညီဖိလဲၤအိၣ်ဝဲနီၤ လဲၤအိၣ်န့ၣ် ဖဲတၢ်လီၢ်ဖဲန့ၣ်တကွဲးန့ၣ်နီၤ ဘၣ်တၢ်ကိးမံၤလၢကီၢ်စံၣ်နီၤ ကီၢ်စံၣ်အပိစၢ်ဒ်သိး အမဲရကၤတဘ့ၣ်န့ၣ် မ့ၢ် state ဘ့ၣ်န့ၣ် ကဲ မ့ၢ် Minnesota Minnesota New York New York အဃိန့ၣ် ဖဲတၢ်လီၢ်ဖဲန့ၣ်တကွဲးန့ၣ်နီၤ ကိးဒၣ်မံၤလၢကီၢ်စံၣ်နီၤနီၤ ကီၢ်စံၣ် အဃိန့ၣ် အဝဲသ့ၣ်သ့ၣ်န့ၣ်နီၤ အိၣ်ကဒီးဝဲန့ၣ်နီၤ တနံၣ်ဘၣ်တနံၣ် တလါဘၣ်တလါ ပှဲၤဒီးတၢ်အဲၣ်တၢ်ကွံလီၤနီၤ အိၣ်ကဒီးဝဲန့ၣ် တနံၣ်ဘၣ်တနံၣ် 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 ပၢၢ်တုၤလၢအိၣ်ဝဲထီၣ်ဘးဝဲဒၣ် 257 နံၣ်နီၤ 257 နံၣ်လီၤန့ၣ် တၢ်ဘၣ်ဂုာ်ဂုာ်သ့ၣ်ကလုာ်ဂၤသ့ၣ် ဟဲအါထီၣ်ဂီၢ်ထီၣ်ဒီဒူၣ်ဒီထၢလီၤ အါထီၣ်ဂီၢ်ထီၣ်ဒီဒူၣ်ဒီထၢလီၤ အဃိန့ၣ် အဝဲသ့ၣ်သ့ၣ်န့ၣ် အိၣ်ကဒီးဝဲတမုာ်လၢၤဘၣ် အိၣ်ဒီးတမုာ်လၢၤဘၣ်လၢနီၤ ကိးဖှိၣ်ရိဖှိၣ်ထီၣ်ဒီးအပှၤဒံၣ်ဖိထိဖိနီၤ ဖိသ့ၣ်လံၤသ့ၣ်ဧၢနီၤ ပကဘၣ်ပျီဒီးလီၤ ပအိၣ်တၢ်လီၢ်တၢ်ကျဲသ့ၣ်တဖၣ်ဒီး ပအိၣ်တသ့လၢၤဘၣ်နီၤ ပအိၣ်တမုာ်လၢၤဘၣ် အဃိန့ၣ် လၢကလုာ်ဂၤတၢ်ဆီၣ်တံၢ်မၤနၢၤအဃိဒီး အိၣ်တသ့လၢၤဘၣ်နီၤ အဃိန့ၣ် အဝဲကိးဖှိၣ်ရိဖှိၣ်ထီၣ်ဒီး အဝဲဒၣ်အပှၤဒံၣ်ဖိထၢဖိဖဲန့ၣ်တဘျီဒီးန့ၣ်နီၤ တမ့ၢ်တၢ်တဘျီညါပျီဒီးတပျီခဲလၢာ်ဘၣ် ပျီဝဲဒၣ်ဒီးဒီဒူၣ်ညါနီၤ ပျီဝဲဒၣ်တဒူၣ်န့ၣ်နီၤ ကဲဝဲဒၣ်ဘၣ်တၢ်ကိးဒၣ်လၢ မ့ၢ်ဝဲဒၣ်ပှၤ 99 ဒူၣ်တဒူၣ်နီၤနီၤ တၢ်မၤအိၣ်တီၢ်တၢ်ဖဲကီၢ်ယူနါန့ၣ် ကဲမ့ၢ်ဝဲဒၣ်ပှၤ 33 ဒူၣ်တဒူၣ်နီၤ အဃိန့ၣ် ဖဲပှၤ 99 ဒူၣ်တဒူၣ်န့ၣ် ကပျီဒီးကဟဲသုးလီၤသးလၢကီၢ်လါမ့ၢ် ကဟဲတုၤလၢကံၢ်မ့ၢ်န့ၣ်နီၤ အဝဲသ့ၣ်သ့ၣ်ကပျီ ကထွဲထီၣ်က့ၤဝဲဖဲကီၢ်ယူနါပူၤန့ၣ်နီၤ အဝဲသ့ၣ်သ့ၣ်န့ၣ် တချုးလၢထွဲထီၣ်ဘၣ်န့ၣ်နီၤ အဝဲသ့ၣ်သ့ၣ်န့ၣ် ကံၢ်စုနီၤ ဟ့ ဟံးန့ၢ်ဝဲလုၢ်ဖိဘှဲဖိသ့ၣ်တဖၣ်န့ၣ်နီၤ ကံၢ်ဝဲအစုန့ၣ်နီၤ တၢ်လဲၤတၢ်ကံၢ်စုဖဲန့ၣ်ဆၢကတီၢ်ခါန့ၣ် တၢ်သ့ၣ်တဖၣ်န့ၣ် အတဘၣ်ဆဲးဒီးတၢ်ဘူၣ်တၢ်ဘါဘၣ်နီၤ. တၢ်လၢတၢ်ကံၢ်စုန့ၣ် ကဲဒၣ်ပှၤကညီဖိအတၢ်ပနီၣ် ဒ်သိးပမ့ၢ်အိၣ်လၢတၢ်လီၢ်ယံၤဂ့ၤ တၢ်လီၢ်ဘူးဂ့ၤ ပမ့ၢ်ထံၣ်လၢပှၤစုလၢပှၤကံၢ်စုသ့ၣ်တဖၣ်န့ၣ် ဘၣ်တၢ်သ့ၣ်ညါဘၣ်တၢ်ပာ်ပနီၣ်အီၤလၢပှၤဝဲန့ၣ်မ့ၢ်ဒၣ်ပှၤကညီလီၤ. အဃိန့ၣ် တၢ်လၢတၢ်ကံၢ်စုန့ၣ် အတမ့ၢ်ဒၣ်လၢ တၢ်ဘူၣ်တၢ်ဘါဘၣ်နီၤ. အဃိန့ၣ် ဝံသးစူၤ တၢ်ဂ့ၢ်တၢ်ကျိၤမ့ၢ်ကမၣ်တကဲးန့ၣ်မ့ၢ်ဒုး ဝံသးစူၤလီၤနီၤ. တၢ်တဲသ့ၣ်တဖၣ်ဒုး အိၣ်လၢလံာ်ပူၤလဲၢ်ပူၤဒ်အံၤဒီး ပကဘၣ်တဲဒ်လီၤနီၤနီၤ. ဘၣ်ဆၣ်သနာ်က့န့ၣ်နီၤ ဖဲပှၤ 99 ဒူၣ်တဒူၣ်န့ၣ် တချုးလၢအဝဲသ့ၣ်သ့ၣ်ပျီဒီးလၢတၢ်လီၢ်လၢအဂၤဘၣ်န့ၣ် အဝဲသ့ၣ်သ့ၣ်န့ၣ် ဒိပာ်ဝဲဒီးထါနီၤနီၤ. ဒိပာ်ဝဲလၢထါဒုးပှၤ ယကဒိပၠးသုနီၤ. တၢ်မၤဒုးယဒိထါဒုး တဘၣ်ဒိဒိဘၣ် တဒိဘၣ်ကီကီဘၣ် တဒိဘၣ်နီတဘျီဘျီနီၤနီၤ. အဃိန့ၣ် မ့ၢ်လီၤတိၢ်လီၤတဲာ်ဒီးဝံသးစူၤနီၤ. အဝဲသ့ၣ်သ့ၣ်န့ၣ် ဒိဝဲဒၣ်ထါဒ်အံၤနီၤ. မိၢ်တူၢ်လၢပျၢၤလီၤနွံခီ, ပၢ်ကိးလၢပျၢၤလီၤနွံခီ, လီၤလၢပှိၢ်လၢစီၤတနီၤ, လီၤလၢစီၤလၢပှိၢ်တနီၤ, ထိၣ်က့ၤပၢၤက့ၤပၢၤဟီခီ, နွံခီပဒွးတခီခီ, ချၢၣ်ဒိၣ်အဒ့သယၣ်ယံၤ, ဃီဒိၣ်အဒ့သယၣ်ယံၤ, လူၤက့ၤပမိၢ်, လူၤဃဲၤက့ၤပမိၢ်အထံ, လူၤဃဲၤက့ၤပပၢ်အထံနီၤ. ဘၣ်လၢတၢ်တခါန့ၣ်နီၤ အဝဲစံးတၢ်န့ၣ်မ့ၢ်ဝဲဒၣ် တၢ်လၢပှၤကညီဖိဒိထါသ့ၣ်တဖၣ်အံၤန့ၣ် ပမ့ၢ်အိၣ်တၢ်လီၢ်တပူၤလၢ်လၢ်သ့ၣ်မ့ၢ်ဂ့ၤနီၤ အယံၤဂ့ၤအဘူးဂ့ၤန့ၣ် ပမ့ၢ်ဒ်သိးပလူၤပျၢ်လီၤပသး ကဘၣ်သ့ၣ်တဖၣ်န့ၣ်နီၤ ဒိပာ်လၢထါ, ပှၤလၢညါသ့ၣ်တဖၣ်န့ၣ် ခိၣ်နူာ်ဂ့ၤမးနီၤ ဒိထါန့ၣ် ဒိတဘျီန့ၣ် တိၢ်နီၣ်ဘၣ်လီၤ. ဝဲပဒိတဘၣ် ပဒိန့ၣ် တၢ်ခိၣ်ယီၢ်ယီၢ်ယီၢ်မးမးလီၤနၤနီၤ. အဃိန့ၣ် အဝဲသ့ၣ်သ့ၣ်ထါန့ၣ်နီၤ အိၣ်ဒၣ်ဖျိဖိဒီးစီၤဖိ, တၢ်လၢဖျိဖိဒီးစီၤဖိန့ၣ်နီၤ ပကတဲမး ကဲဒၣ်တၢ်တကလုာ်ဃီလီၤ. ကဲဒၣ်ပှၤဒီပုၢ်ဒီဝဲၢ်လီၤ. အဃိန့ၣ် ပှၤကညီဒီးကဲဒၣ်ပၢ်စၢၤ လၢဖျိဖိဒီးကဲဒၣ်မိၢ်စၢၤ ခီဖျိလၢမိၢ်ဒိၣ်ပၢ်ဒိၣ်လၢညါခီၣ်ထံးခီၣ်ဘိန့ၣ် အလီၤတံၢ်လီၤဖိန့ၣ် အိၣ်ဒၣ်နွံဂၤ, အိၣ်ဒၣ်ဒီးပှၤကညီဒီးအိၣ်က့ ပှိၢ်ဒီးအိၣ်က့. အဃိန့ၣ် ပှၤကညီလီၤပှိၢ်န့ၣ် အဝဲလီၤကးပြါက့ၤဝဲတတီၤဘၣ်တတီၤ တီၤဘၣ်တီၤဒီး ဘၣ်တၢ်ကိးလၢမိၢ်စၢၤဒီး မိၢ်ထံးဒီးပၢ်ထံး မိၢ်စၢၤပၢ်စၢၤဒ်နီၤ, မိၢ်ထံးဒီးပၢ်ထံး ဘၣ်တၢ်ကိးဒ်န့ၣ်လီၤနီၤ. အဃိန့ၣ် မ့မ့ၢ်ဘၣ်ကွၢ်ထံန့ၣ် ဖျိဖိစီၤဖိ နကွၢ်မ့ၢ်ထံနီၤ အတၢ်ဟူးတၢ်ဂဲၤသ့ၣ်မ့ၢ်ဂ့ၤ အတၢ်အီၣ်တၢ်အီဘၣ်ဃးလၢအလုၢ်အလၢ်အထူသနူ အသကဲးပဝးဘၣ်ဃးလၢဆ့ကူဆ့ကၤသ့ၣ်မ့ၢ်ဂ့ၤသ့ၣ်န့ၣ် ဒ်သိးပှၤကူပှၤကညီခဲလၢာ်လီၤ. တၢ်မိၢ်ထံးဒီးပၢ်ထံးလီၤဒီး ဒီပုၢ်ဒီဝဲၢ်လီၤဒီး ဒ်သိးဝဲသ့ၣ်နီၤနီၤ. အဃိန့ၣ်ဒီး ပှၤ 99 ဒူၣ်တဒူၣ်န့ၣ်နီၤ အဝဲသ့ၣ်သ့ၣ်န့ၣ် တချုးလၢကထွဲးထီၣ်ဒီးဘၣ်န့ၣ်နီၤ ပကတဲမးအဝဲ မ့မ့ၢ်လၢပှၤ 33 ဒူၣ်တဒူၣ်န့ၣ် အိၣ်တ့ၢ်ဖဲကီၢ်ယူနၢ်ပူၤနီၤ. တဘျီန့ၣ် ပှၤ 99 ဒူၣ်တဒူၣ်န့ၣ် ထွဲးထီၣ်ဖဲကီၢ်ယူနၢ်ပူၤန့ၣ်လီၤ. အဃိန့ၣ် ပကပာ်ပတုာ်ဆိဘၣ်စၢၤဖဲ 99 ဒူၣ်တဒူၣ်အံၤနီၤ. အဃိန့ၣ် ပကတဲဆဲးဆိညါ ဘၣ်ဆၣ်သနာ်က့န့ၣ် ပကတဲဆိလၢပှၤအိၣ်လၢကီၢ်ယူနၢ်ပူၤဖဲပှၤကညီ 33 ဒူၣ်တဒူၣ်န့ၣ်နီၤ. အဃိန့ၣ်ဒီး ဖဲပှၤကညီအိၣ်တ့ၢ်ဝဲဒၣ် 33 ဒူၣ်တဒူၣ်ဖဲကီၢ်ယူနၢ်အပူၤန့ၣ်နီၤ, အိၣ်ကဒီးဝဲတၢ်ပကတဲမး အိၣ်ဒီးတနံၣ်ဘၣ်တနံၣ် တနံၣ်ဘၣ်တနံၣ်နီၤ, အိၣ်ဒီးမ့ၢ်တနံၣ်ဧါခံနံၣ်ဧါနီၤ, အိၣ်ကဒီးဖဲန့ၣ်တယံာ်တမီၢ်ဘၣ်န့ၣ်နီၤ ကစီၤပၤန့ၣ် အိၣ်ဒီးဖဲန့ၣ်တဂၤနီၤ, ပကတဲမး ပကကိးမးလၢသရိာ်အကစီၤပၤနီၤ, ဘၣ်တၢ်ကိးဒၣ်လၢ ဆီအစီၤပၤနီၤ. တၢ်လၢဆီအစီၤပၤန့ၣ်နီၤ စးထီၣ်လၢခီၣ်ထံးခီၣ်ဘိတုၤလၢကတၢၢ်န့ၣ်နီၤ ခဲလၢာ်ခဲဆ့န့ၣ် အိၣ်ဝဲဒၣ် 35 ဂၤနီၤ, ကစီၤပၤန့ၣ် 35 ပၤနီၤ ခဲလၢာ်ခဲဆ့န့ၣ်နီၤ. ဘၣ်ဆၣ်သနာ်က့န့ၣ် ဖဲကစီၤပၤဆီအစီၤပၤပၢတၢ်န့ၣ်နီၤ ပကတဲမး ကလၢကၠီၤလိၣ်ကစီၤပၤအိၣ်ထီၣ်မ့ၢ်န့ၣ် ထံကီၢ်သ့ၣ်ဘ့ၣ်အါလီၤ. ပမ့ၢ်ဘၣ်ကွၢ်က့ၤလၢမုၢ်မဆါတနံၤန့ၣ်နီၤ ယိၤကီၢ်မ့ၢ်ဂ့ၤ ပယီၤကီၢ်မ့ၢ်ဂ့ၤ အမဲရကၤကီၢ်သ့ၣ်မ့ၢ်ဂ့ၤ တၢ်လၢကီၢ်တဘ့ၣ်ဘ့ၣ်န့ၣ် နဟးတနံၤခံနံၤ နဟး dollar နဟးလၢခီၣ်န့ၣ် နဟးတဝးဘၣ်. ဘၣ်ဆၣ်ဒ်သိးလၢညါလၢပျၢၤလီၤန့ၣ်န့ၣ် တၢ်လၢထံကီၢ်ဝဲထံကီၢ်တဘ့ၣ်ဘ့ၣ်န့ၣ် အဒိကစီၤပၤအိၣ်ဒၣ်နူၢ်တနူၢ်န့ၣ် ပၢဝဲဒၣ်ဝ့ၢ်တဝ့ၢ်န့ၣ် အဃိန့ၣ် တၢ်ကိးဒၣ်လၢ အဝဲဒၣ်ထံကီၢ်တဘ့ၣ်ယလီၤ. အဝဲသ့ၣ်န့ၣ် ကိးဝဲထံကီၢ်တဘ့ၣ်လီၤ. အတၢ်န့ၣ် မ့ၢ်ဒိၣ်ဂ့ၤဆံးဂ့ၤ ပှၤပၢတၢ်မ့ၢ်အိၣ်န့ၣ် ကိးလၢထံကီၢ်န့ၣ်တဘ့ၣ်လီၤ. အဃိန့ၣ်ဒီး ပှၤကညီဖဲအိၣ်တ့ၢ်ဖဲကီၢ်ယူနၢ်အပူၤ ပှၤ 33 ဒူၣ်တဒူၣ်န့ၣ်နီၤ ပတနီၤနီၤဒီး ထီၣ်ဒံၣ်ထီၣ်ဖိ ပကတဲမးလၢကလုာ်ဃၣ်ဃၢၤဒုးအိၣ်နီၤ အိၣ်ဒုးအိၣ်တနီၤ တၢ်မၤဒီးထဲလဲၣ်ထဲလဲၣ်ဒ်ပတဲတဘၣ်ဘၣ် တဲလီၤတံၢ်တဘၣ်ယုၢ်ဘၣ်နီၤနီၤ. အဃိန့ၣ်ဒီး တၢ်လၢပကတဲမး အဝဲဆီအစီၤပၤဖဲတၢတဂၤန့ၣ်နီၤ အဝဲပၢတၢ်ပြးတၢ်နီၤ ပကတဲမး တၢ်ဒုးတၢ်ယၤသ့ၣ်အိၣ်ထီၣ်ယုၢ်လီၤ. တၢ်ဒုးတၢ်ယၤဒုးအိၣ်ထီၣ်န့ၣ်နီၤ ဘၣ်မနုၤပှၤလၢညါလၢပျၢၤအါ နမ့ၢ်လီၢ်ကီၢ်ယတၢ်လီၢ်တၢ်ကျဲဒ်နဟဲဒုးယၤ, နဒုးယၤမ့ၢ်နၤဒ်နပၢယတၢ်လီၢ်တၢ်ကျဲလီၤ. ယမ့ၢ်လီၢ်ကီၢ်နတၢ်လီၢ်တၢ်ကျဲ, ယမ့ၢ်လဲၤဒုးနၤဒ် တၢ်လီၢ်တၢ်ကျဲဒ် နမ့ၢ်စိဒုးကဲထီၣ်ယတၢ်လီၤ. အဝဲသ့ၣ်သ့ၣ်မၤဝဲဒၣ်က့န့ၣ် အဃိန့ၣ် ဆီစီၤပၤန့ၣ်နီၤ အတၢ်လီၢ်တၢ်ကျဲလၢအပၢတၢ်ပြးတၢ်န့ၣ် အိၣ်ဝဲဒၣ် အဘ့ၣ် 100 ဒီးဘျဲၣ်ဘျဲၣ်ညါနီၤနီၤ အဘျဲၣ်ဘျဲၣ်ဒုးထဲလဲၣ်ဒီးတဲတဘၣ်ဘၣ် တဲလၢ 100 ဘျဲၣ်နီၤ အတၢ်ပၢအလီၢ်န့ၣ်နီၤ အိၣ်ဝဲဒၣ်န့ၣ်နီၤ 100 ဘျဲၣ်နီၤ လီၤကဒီးဝဲတကၠိဘၣ်တကၠိ တကၠိဘၣ်တကၠိ တုၤလီၤလၢတၢ်ကိးဒၣ်ပံဝဲၢ်နီၤ ပံဝဲၢ်ဒီးအဝဲဒၣ် ကဲဒၣ် ဆီစီၤပၤအစၢၤအသွဲၣ်အံၤလီၤ. တၢ်မၤဒုးကစီၤပၤဖဲလဲၣ်တပၤလၢဒုး ပ တဲလီၤတံၢ်တသ့ဘၣ် တတဲပၠးဝဲယံၤဘၣ် တဘၣ်တၢ်ကွဲးဖျါယံၤဘၣ်နီၤ. အဃိန့ၣ်လီၤဒၣ်ဖဲပံဝဲၢ်အစိၤန့ၣ်နီၤ ဘၣ်ဃးလၢတၢ်ပၢတၢ်ပြးန့ၣ် ပကတဲမးအိၣ်ထီၣ်ကဒါက့ၤဝဲဒၣ် 70 ဘျဲၣ်ဘျဲၣ်လီၤ. ဘၣ်ဒီးလၢ 20 ဘျဲၣ်ဘျဲၣ်န့ၣ် ဘၣ်ဒီးပှၤဒုးအတၢ်န့ၣ် ပှၤသ့အတၢ်ယဲန့ၣ်နီၤ အတၢ်န့ၣ်လဲၤသးယဲန့ၣ် အဃိန့ၣ်ဒီး ပံဝဲၢ်နာ်က့သ့ၣ် ပကတဲမး ကအဲၣ်ဒိးတၢ်မုာ်တၢ်ခုၣ်ယၤသ့နီၤ တအဲၣ်ဒိးဒုးတၢ်ယၤတၢ်လၢၤဘၣ်. ဘၣ်ဆၣ်သနာ်က့ဒီး ပှၤမ့ၢ်အဲၣ် ပှၤအဲၣ်ဒိးဟဲဒုးအီၤလၢမၤတဘၣ်လၢၤဘၣ်. အဃိန့ၣ် ပှၤဒူဖိသဝီဖိ ပှၤကူပှၤကညီဖဲအိၣ်တၢ်ဖဲကီၢ်ယူနါဖဲ ဘၣ်တၢ်ကိးလၢပှၤ 33 ဒူၣ်တဒူၣ်န့ၣ်နီၤ အိၣ်ဝဲဒၣ်တမုာ်လၢၤဘၣ်. တၢ်ဘၣ်ဂ့ၤဂ့ၤအါထီၣ် တၢ်ဒုးတၢ်ယၤဒီးအါထီၣ် အဃိန့ၣ် အဝဲသ့ၣ်သ့ၣ်န့ၣ်နီၤ ဆၢတဲာ်လီၤအသးလၢ ကပျးထီၣ်က့ၤဝဲဒၣ်ပှၤခွံဒူၣ် ပှၤ 97 ဒူၣ်တဒူၣ်န့ၣ်အခံလီၤ. ကဘၣ်လဲၤလူၤပျးက့ၤဝဲလီၤ. ဘၣ်ဆၣ်သနာ်က့န့ၣ် ပကပာ်ပတုာ်ဖိတစဲးဖိနီၤ ပကလဲၤဒီးလၢဆူညါနီၤနီၤ ဖဲပကတဲဒီးလၢပှၤ 97 ဒူၣ်တဒူၣ်န့ၣ်နီၤ စးထီၣ်မ့ၢ်ဖဲအဝဲထွဲးထီၣ်ဖဲကီၢ်ယူနါပူၤန့ၣ်နီၤ အဝဲသ့ၣ်သ့ၣ်န့ၣ် ဟဲဝဲဒၣ်နီၤ ဟဲဟဲဒၣ်န့ၣ် တီလိာ်ဝဲဒၣ်န့ၣ် ထံကျိတဘျီဘိညါ အဃိန့ၣ်နီၤ ပှၤ 97 ဒူၣ်တဒူၣ်န့ၣ် အဝဲသ့ၣ်သ့ၣ်န့ၣ် ခွဲးဖးလီၤကဒီးအသးန့ၣ်သၢဖု ခွဲးဖးလီၤကဒီးသၢဖုနီၤ တချုးလၢအဝဲသ့ၣ်သ့ၣ်ခွဲးဖးလီၤဘၣ်န့ၣ်နီၤ အဝဲသ့ၣ်န့ၣ် ဟံးန့ၢ်ဝဲဟီၣ်ခိၣ်ကဘုး ဟီၣ်ခိၣ်လၢ ဝဲဒၣ်တပၢၤဟီၣ်ခိၣ်န့ၣ်နီၤ အဝဲသ့ၣ်န့ၣ် တီၢ်သဲၣ်ဖးဝဲဒၣ် တီၢ်သဲၣ်ဖးဝဲန့ၣ် ဟံးဝဲတဂၤတက့ၢ်တဂၤတက့ၢ်န့ၣ် ပာ်ဝဲဒၣ်ခီပညီလၢ တၢ်လၢပဒီပုၢ်ဒီဝဲၢ် ပကဲထီၣ်ပှၤကညီဖိအံၤန့ၣ် ပအိၣ်လၢယံၤအိၣ်လၢဘူး လၢခံဆၢကတီၢ်မ့ၢ်တုၤန့ၣ် ပဟဲက့ၤထီၣ်ဖှိၣ်ရိဖှိၣ်လီၤမ့ၢ်န့ၢ်န့ၣ်နီၤ ထိၣ်သတြီၤဝဲဒၣ် ဘၣ်ဃးလၢတပၢၤဖျၢၣ်မ့ၢ်တဖျၢၣ်ဃီယၤနီၤ မ့မ့ၢ်တဖျၢၣ်ဃီဒီးကဲဒၣ် ပဒီပုၢ်ဒီဝဲၢ်နီၤ ပှၤတကလုာ်ဃီလီၤ. တၢ်တဲဒၣ် တရိးအတၢ်စံၣ်စိၤတဲစိၤဒီး ပှၤကညီတၢ်စံၣ်စိၤတဲစိၤန့ၣ် နမ့ၢ်ထိၣ်သတြီၤန့ၣ် တၢ်တဲဒၣ်အတၢ်ကျိၤလိာ်သးလီၤ အတၢ်လိၤလိာ်သးလီၤ. အဃိန့ၣ် ဖဲပှၤ 97 ဒူၣ်တဒူၣ်အခွဲးဖးလီၤသးသၢဖုနီၤ တၢတဖုန့ၣ်နီၤ ပကတဲဆိဝဲတၢတဖု မ့မ့ၢ်လၢခံဖုတဖုဒီးသၢဖုတဖုန့ၣ် ပကတဲလၢ အဝဲဒၣ်တၢတဖုန့ၣ် အဂ့ၢ်အကျိၤမ့ၢ်ကတၢၢ်မး ပကစးထီၣ်ကဒီးလၢခံဖုဒီးသၢဖုတဖုနီၤ. အဃိန့ၣ် တချုးလၢအဝဲသ့ၣ်သ့ၣ်ခွဲးဖးလီၤကဒီးသးဘၣ်န့ၣ်နီၤ အဝဲသ့ၣ်သ့ၣ်န့ၣ် ယၢၤထီၣ်ကဒီးထါဒီးနီၤ ထါဒုတဖျၢၣ်လီၢ်လီၢ်ဖဲအဝဲယၢၤထီၣ်ဝဲဒၣ်ဖဲတချုးအဝဲပျီန့ၣ်နီၤ အဝဲယၢၤထီၣ်လံနီၤ မိၢ်တူၢ်လၢပျၢၤလီၤနွံခီ, ပၢ်ကိးလၢပျၢၤလီၤနွံခီ, လီၤလၢပှိၢ်လၢစီၤတနီၤ, လီၤလၢစီၤလၢပှိၢ်တနီၤ, ကိးက့ၤပၢၤက့ၤ, sorry, ထိၣ်က့ၤပၢၤက့ၤ ပၢၤဟၢခီ, နွံခီပဒွးတခီခီ, ချၢၣ်ဒိၣ်အဒ့သယၣ်ယံၤ, ဃီဒိၣ်အဒ့သယၣ်ယံၤ, လူၤဃဲၤက့ၤပမိၢ်အထံး, လူၤဃဲၤက့ၤပပၢ်အထံး, မၤသ့ၣ်နီၣ်ဝဲဘၣ်ဃးတၢ်သ့ၣ်တဖၣ်န့ၣ်နီၤ အဝဲသ့ၣ်သ့ၣ်ကံၣ်စုဝံၤလီၤန့ၣ် အဝဲသ့ၣ်သ့ၣ်န့ၣ် ခွဲးဖးလီၤကဒီးအသးနီၤလီၤ. ခွဲးလီၤဖးအသးန့ၣ်နီၤ ပှၤတၢတဒူၣ်န့ၣ်နီၤ အဝဲဟဲလီၤဝဲဒၣ်န့ၣ်နီၤ sorry အဝဲဒၣ်အဝဲဟဲလီၤဃီၤဝဲဒၣ်ထံကျိတဘိနီၤ ထံကျိတဘိဒ်န့ၣ်နီၤ ဘၣ်တၢ်ကိးအီၤဒီးလၢ မဲာ်ကီထံကျိနီၤနီၤ ဟဲသုးလီၤသးနီၤ တတီၤဘၣ်တတီၤ တတီၤဘၣ်တတီၤ ဟဲလီၤဃီၤ ဟဲလီၤပျးဝဲဒၣ်မဲာ်ကီအထံကျိန့ၣ်နီၤ မဲာ်ကီထံကျိန့ၣ် ဟဲလီၤပျး ဟဲလီၤပျး တခါခါန့ၣ် မဲာ်ကီထံကျိန့ၣ် အိၣ်ဒံးလီၤ. မဲာ်ကီထံကျိန့ၣ် လီၤနီၤ ဖဲယိၤကီၢ်န့ၣ် လဲၤလီၤတုၤလၢ Cambodia လၢန့ၣ်ညါ အဝဲခါန့ၣ်အိၣ်လီၤ. အဃိန့ၣ် ပှၤတၢတဖုန့ၣ်နီၤ ဟဲလီၤဝဲဒၣ်နီၤ ဟဲလီၤဝဲဒၣ်တတီၤဘၣ်တတီၤ တတီၤဘၣ်တတီၤ တတီၤဘၣ်တတီၤန့ၣ် လဲၤလီၤတုၤလၢ Cambodia ကီၢ်န့ၣ် တၢ်တဲဝဲဒၣ်. အဃိန့ၣ် လဲၤအိၣ်ဆိးဒၣ်ဖဲ Cambodia ကီၢ်နီၤ ကွၢ်တၢ်လီၢ်တၢ်ကျဲလၢ ဘုဖိဟုဖိ ပမ့ၢ်သူၣ်ဒုးကဂ့ၤကဝါ ဘၣ်မနုၤဟီၣ်ခိၣ်ညၣ်ထံး ကွၢ်ဝဲတၢ်အိၣ်သးလၢ မ့ၢ်ဖံးအီၣ်မၤအီၣ်ဒုး အဝဲကဂ့ၤဒိၣ်မးဒ်နီၤ. အဃိန့ၣ် ပမံၤပပှၢ်ပမိၢ်ပၢ်ဖံဖုလၢပျၢၤသ့ၣ်န့ၣ် အဝဲလဲၤဆီလီၤကဒီးအလီၢ်လၢ Cambodia န့ၣ်လီၤ. လဲၤအိၣ်ဒီးဖဲ Cambodia ဖဲန့ၣ် ပှဲၤထီၣ်ဝဲပကတဲမးတၢ်တနံၣ်ဧါခံနံၣ်ဧါနီၤနီၤ. အိၣ်ဒီးဖဲန့ၣ်တယံာ်တမီၢ်န့ၣ်နီၤ ယိၤနာ်က့သ့ၣ် လၢညါခီၣ်ထံးခီၣ်ဘိန့ၣ် တဲဝဲဒၣ် အတၢ်တအိၣ်ဖဲယိၤကီၢ်ဘၣ်. ခံန့ၣ်ခါတၢ်ပာ်ပနီၣ်နီၤ ကီၢ်ယိၤကီၢ်န့ၣ် ကဲကဲန့ၣ်တအိၣ်ဘၣ်နီၤ. ယိၤနာ်က့သ့ၣ်ဟဲလီၤလၢသရိာ်ကီၢ်တကပၤအံၤလီၤ တၢ်တဲဝဲနီၤ. ဟဲလီၤဝဲသရိာ်ကီၢ်န့ၣ်နီၤ အဝဲဟဲလီၤဃီၤဝဲဒၣ်ထံကျိန့ၣ်တဘိဃီဒီးပှၤကညီဟဲလီၤဃီၤဝဲဒၣ်လီၤနီၤ. ဟဲလီၤဃီၤဝဲမဲာ်ကီထံကျိန့ၣ်နီၤ. တဘျီန့ၣ် အဝဲသ့ၣ်သ့ၣ်န့ၣ်နီၤ ဟဲလီၤဝဲဒၣ်တတီၤဘၣ်တတီၤ တတီၤဘၣ်တတီၤ တုၤလီၤလၢ Cambodia ယံလီၤ. အဝဲလဲၤလီၤအိၣ်ဃုာ်ဒီးပှၤကူပှၤကညီဖဲန့ၣ်နီၤ. လဲၤလီၤအိၣ်ဃုာ်ဒီးပှၤကူပှၤကညီန့ၣ် ဒ်သိးပသ့ၣ်ညါမုၢ်မဆါတနံၤ တၢ်လၢပှၤကူပှၤကညီန့ၣ်နီၤ အဲၣ်ဝဲဒၣ်တၢ်မုာ်တၢ်ခုၣ် တၢ်အဲၣ်တၢ်ကွံနီၤ အဲၣ်တမှံၤအဲၣ်တူၢ်လိာ်နီၤ. သ့ၣ်ညါလၢပှၤကမၤအၢမၤသီနာ်က့သ့ၣ်ဒီး တၢ်တူၢ်လိာ်ဒီးကဘၣ်တူၢ်လိာ်ထီဘိလီၤနီၤ. အဃိန့ၣ် တူၢ်လိာ်ခီၣ်ဆၢဝဲဒၣ်ယိၤသ့ၣ်တဖၣ်န့ၣ် မ့ၢ်တၢ်အိၣ်ဃုာ်အီၣ်ဃုာ်ဖဲန့ၣ်နီၤ. အိၣ်ဒီးဝဲယိၤဖဲန့ၣ်နီၤ ပကတဲမး အိၣ်ဒီးယိၤဖဲန့ၣ်ဒုးပှၤနီၤ အိၣ်ဒုးဘၣ်ဒီးကဘၣ်တနံၣ်ခံနံၣ်ယဲယဲနီၤ. ပှၤအိၣ်ဒုးအိၣ်ဖးယဲညါနီၤ အိၣ်ဒီးတယံာ်တမီၢ်ယိၤနာ်က့သ့ၣ်န့ၣ် မၤနၢၤမၤဃၣ်တၢ်ပှၤကူပှၤဒူဖိတဝီဖိ ပှၤကူပှၤကညီန့ၣ်နီၤ. ပှၤကညီသ့ၣ်တဖၣ်န့ၣ် ဘၣ်တၢ်ဆီၣ်တံၢ်မၤနၢၤလၢယိၤတဘျီလၢ ပှၤ အိၣ်ဝဲတမုာ်လၢၤဘၣ်နီၤ. အိၣ်ဝဲတမုာ်ဒီး ဖိသ့ၣ်လံၤသၢ ပကပျီဒီးလီၤ. အိၣ်တတီၤတီၤဒီး ပှၤဟဲဆီၣ်တံၢ်မၤနၢၤပှၤ, အိၣ်ခံတီၤတီၤဒီး ပှၤဟဲဆီၣ်တံၢ်မၤနၢၤပှၤ. တၢ်လၢပှၤကညီလိၣ်တၢ်သဘ့နီၤ. အဃိန့ၣ် ဘၣ်မနုၤဃိလၢဘၣ်တၢ်ကိးလၢပှၤကညီလဲၣ်နီၤ, ခီဖျိလၢမၤညီအီၣ်ညီ အဲၣ်တၢ်ညီညီလီၤနီၤ, တအဲၣ်ဒိးလၢတၢ်ကီတၢ်ခဲဘၣ်နီၤ. အဃိန့ၣ် အဝဲကိးထီၣ်ဒီးဒံၣ်ဖိထၢဖိဒံၣ်ဖိဖိလံၤဘျီန့ၣ်နီၤ ဝံၤထီၣ်ဒီးတၢ်ဘူၣ်တၢ်စၢၤဘံချံမနၤချံဒ်သိးလၢကသူအီၣ်ဖျးအီၣ်ကလဲၤဒီးဆူညါန့ၣ် ဘၣ်ဆၣ်သနာ်က့န့ၣ်နီၤ ဖဲအိၣ် Cambodia ကလဲၤဆူညါဒုးလဲၤဝဲတသ့လၢၤဘၣ်. အတၢ်န့ၣ်အိၣ်နီၤဝဲဒၣ်လၢပီၣ်လဲၣ်နီၤ အိၣ်နီၤလၢပီၣ်လဲၣ်အဃိဒီးလဲၤတသ့လၢၤဘၣ်နီၤ ကဘၣ်ဟဲက့ၤထီၣ်ဃီၤကဒီးဝဲထံကျိတဘိကဒီးနီၤ ဟဲက့ၤထီၣ်ဃီၤဝဲဒၣ်ထံကျိဘိန့ၣ် ဟဲက့ၤထီၣ်ဃီၤထံကျိဝဲဒၣ် တကုာ်ဘၣ်တကုာ် တကုာ်ဘၣ်တကုာ် ထံကျိတဘိလၢဟဲက့ၤထီၣ်ဃီၤဝဲဒၣ်န့ၣ်နီၤ ဘၣ်တၢ်ကိးဝဲဒၣ်လၢဝဲဒၣ် မံနၤထံကျိနီၤ. မံနၤထံကျိန့ၣ် အမံၤန့ၣ်အိၣ်ဝဲဒၣ်ခံဖျၢၣ် တနီၤနီၤဒုးကိးဝဲဒၣ်လၢမံနၤထံကျိနီၤ တနီၤနီၤကိးဝဲဒၣ်မဲနီထံကျိနီၤ ပှၤကညီကိးမဲနီထံကျိ အဃိန့ၣ် ဟဲက့ၤထီၣ်ဃီၤဝဲဒၣ်မဲနီထံကျိန့ၣ်နီၤ ဟဲက့ၤထီၣ်ဃီၤ ဟဲက့ၤထီၣ်ဃီၤ ထီၣ်ဃီၤ ထီၣ်ဃီၤတုၤလီၤလၢထံကျိဟဲဆဲးလီၤကဒီးဝဲဒၣ်ဖဲ မဲနီမံနၤထံကျိတဘိဒီးနီၤ ထံကျိဘိန့ၣ်နီၤ ဘၣ်တၢ်ကိးဒီး ဝဲဒၣ်မဲၣ်ပံထံကျိနီၤနီၤ မဲၣ်ပံထံကျိန့ၣ်နီၤ ဟဲလီၤဃီၤဝဲဒၣ်တုၤလီၤလၢ မဲနီအထံကျိန့ၣ်လီၤနီၤ. တဘျီန့ၣ် အဝဲသ့ၣ်သ့ၣ်န့ၣ်နီၤ ဟဲအိၣ်ဝဲဒၣ်တတီၤဘၣ်တီၤ ဟဲက့ၤထီၣ်ဃီၤကဒီးဝဲဒၣ်မဲၣ်ပံအထံကျိန့ၣ်နီၤ ဟဲက့ၤထီၣ်ဃီၤ ထီၣ်ဃီၤ ထီၣ်ဃီၤတတီၤဖျီဒီး ကွၢ်ဝဲတၢ်အိၣ်သးတၢ်လီၢ်တၢ်ကျဲသ့ၣ်တဖၣ်န့ၣ် ကစၢၢ်ကလိနီၤနီၤ. ခဲန့ၣ်မုၢ်မဆါတနံၤဒီး အဝဲဒၣ်ခါခါအံၤ ပမ့ၢ်ဘၣ်ကွၢ်ဒီး တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး အဝဲကဲဒၣ်ဝ့ၢ်ကံၢ်မဲနီၤနီၤ ဝ့ၢ်ကံၢ်မဲ ဘၣ်ဆၣ်သးခဲန့ၣ်ခါဒီး တၢ်လၢဝ့ၢ်ကံၢ်မဲတကဲထီၣ်ဒံးဘၣ်. အဃိန့ၣ် ပှၤကညီလၢအိၣ်လၢကီၢ်သူလ့ၤသ့ၣ်တဖၣ်န့ၣ်ဒီး အဂ့ၢ်အကျိၤန့ၣ် လီၤဆီဆီကဒီးတစဲးဖိနီၤနီၤ. အဃိန့ၣ် အဝဲသ့ၣ်သ့ၣ်န့ၣ် ဟဲဆီလီၤဝဲဒၣ်ဖဲမဲၣ်ပံအထံကျိကပၤန့ၣ်နီၤ ဆီလီၤဝဲဒၣ်ဖဲအီၣ်မးဒၣ်ကဲထီၣ်ဝဲသဝီဖိတဖျၢၣ်ယ့ၤနီၤ. ကဲထီၣ်သဝီဖိတဖျၢၣ်န့ၣ် ပှၢ်ပှၤဒူဖိတဝီဖိ ပှၤကူပှၤကညီအိၣ်ဒၣ်ဒီးဒံၣ်တဖိတဖိတလံၤသ့ၣ်တဖၣ်န့ၣ် အိၣ်ပှဲၤဒီးတၢ်မုာ်တၢ်ခုၣ်နီၤ မ့ၢ်လဲၤဃုအီၣ်ဃးဝဲဒၣ်တဘျီလၢ်လၢ်သ့ၣ်မတၤန့ၣ်နီၤ. အဃိန့ၣ် ခးမ့ၢ်န့ၢ်ထီမံၤတဒုဒီး ဟဲက့ၤနီၤလီၤဝဲဒၣ်လီၤ တလိၣ်ကျိၣ်လိၣ်စ့ဘၣ်နီၤ တၢ်ဒိအီၣ်နီၤ အီၣ်တၢ်ဆံးအီၣ်ပံၤ အီၣ်မ့ၢ်သ့တစဲးဒီး ပျဲအီၣ်တစဲး အဝဲမ့ၢ်အိၣ်အါဒီးပျဲအီၣ်အါ အဝဲသ့ၣ်သ့ၣ်န့ၣ်မၤဝဲယဲန့ၣ်နီၤ. အဃိန့ၣ် ပကတဲမးတၢ်လၢယိၤန့ၣ်နီၤ တုၤမ့ၢ်ပှၤကညီဟဲက့ၤပာ်လီၤဝဲဒၣ်တၢ်အိၣ်တၢ်ဆိးလီၢ်ဖဲ မဲၣ်ပံထံကျိကပၤန့ၣ် ယိၤနာ်က့သ့ၣ်ဒီး အဝဲတအိၣ်ဝဲဖဲတနီၤနီၤန့ၣ် တအိၣ်ဖဲ Cambodia လၢၤဘၣ်. ဘျီန့ၣ် အဝဲဟဲက့ၤပၠီထီၣ်ကဒီးလၢမုၢ်မဆါတနံၤ ဘၣ်တၢ်ကိးလီၤဘီကီး ဘီကီးဖဲန့ၣ်ဆၢကတီၢ်ခါန့ၣ်နီၤ ပကတဲမးဘီကီးန့ၣ်နီၤ အဝဲဒၣ်ခဲန့ၣ်ခါန့ၣ် ယိၤန့ၣ်ဟံးဝဲဒၣ်ခွံဖျၢၣ်လီၤ. ယိၤဟံးခွံဖျၢၣ်န့ၣ်နီၤ အဝဲသ့ၣ်သ့ၣ်လုၢ်အီၣ်သးမုၢ်လၢတၢ်ဖဲးအီၣ်ဃုာ်ဖဲးအီၣ်သ့ၣ်ကဒ်သိးပှၤကူပှၤကညီလီၤသ့နီၤ တၢ်ဖဲးအီၣ်မၤအီၣ်ဒၣ်ဒ်သိးတၢ်စဲးအီၣ်တခွဲ ဒ်သိးတၢ်ဖဲးအီၣ်တၢ်မၤအီၣ်ညၣ်သ့ၣ်တဖၣ်န့ၣ်သ့နီၤနီၤ အဃိအိၣ်ဒၣ်ခွံဖျၢၣ်လီၤ. အဃိန့ၣ်နီၤ ဘၣ်တၢ်ကိးဝဲဒၣ်မံၤလၢ ဘၣ်ကၣ်အီၤနီၤ တၢ်လၢဘၣ်ကၣ်အီၤန့ၣ် ဟံးခွံဖျၢၣ်နီၤ ဘၣ်ကၣ်အီၤ ဘၣ်ဆၣ်သနာ်က့န့ၣ်နီၤ ပယီၤကိးထီၣ်ခိဒီး ဘဲကီၢ်နီၤ ကိးဒၣ်ဘၣ်ကီၢ်နီၤ ပယီၤကိးကိးတလီၤဘၣ်. အဃိန့ၣ် ပှၤကညီန့ၣ် ကိးပၠးဝဲခံလၢဘီကီးနီၤ အဃိတၢ်လၢဘီကီးန့ၣ် ကဲဝဲယိၤလီၢ်ခိၣ်သ့ၣ် မ့ၢ်မးတဲယိၤလီၢ်ခိၣ်သ့ၣ်အဝ့ၢ်ခိၣ်ကတၢၢ်ဖဲန့ၣ်တခါယလီၤနီၤနီၤ. အဃိန့ၣ် အိၣ်ဒၣ်ခွံဒူၣ်လီၤ ယိၤန့ၣ် ယိၤဒ်န့ၣ် ဖဲန့ၣ်ဆၢကတီၢ်ခါန့ၣ် ပှၤတကိးဝဲလၢယိၤဘၣ်နီၤ ပှၤကိးဝဲလၢအဝဲဒၣ်ယုၢ်တြၢ် ယုၢ်တြၢ် နမ့ၢ်ကိးယုၢ်တြၢ်န့ၣ် ပှၤသ့ၣ်ညါခဲလၢာ်လီၤ ဖဲန့ၣ်ဆၢကတီၢ်ခါန့ၣ်နီၤ. တဘျီန့ၣ် ပကတဲမးလၢပှၤဒူဖိတဝီပှၤကညီဖိ ဟဲလီၤအိၣ်ဆိးဒီးဝဲဖဲ ပကတဲမးမဲၣ်ပံထံကျိပၤန့ၣ်နီၤ အိၣ်ဝဲဒၣ်တနံၣ်ဘၣ်တနံၣ် တသီဘၣ်တသီနၤနီၤ. ဘၣ်ဆၣ်သနာ်က့န့ၣ် ဖဲသဝီပူၤန့ၣ် အိၣ်ဒီးလၢမိၤဆိဖးဒိၣ်တဂၤက့ၤနီၤနီၤ ပှၤမိၤဆိဖးဒိၣ်န့ၣ် ဃုအီၣ်ဃးတၢ်တဘျီလၢ်လၢ်ဒီး ဟဲက့ၤကၠီၤကနဲၣ်ဝဲဒၣ်တၢ်ဖံးတၢ်ညၣ်လဲၤလဲၤလီၤ တၢ်မံၤလၤညၣ်လဲၤလဲၤလီၤ. အဃိန့ၣ် ဖဲန့ၣ်ဆၢကတီၢ်ခါန့ၣ် မိၤဆိန့ၣ်နီၤ ပှၤတကိးဒၣ်လၢမိၤဆိဘၣ် ပှၤကိးဒၣ်နၢၤပှၢ် တၢ်တဲဝဲဒၣ်နီၤ ပှၤကိးလၢနၢၤပှၢ်လီၤ. အဃိန့ၣ်ဒီး ခါခါဒ်ပှၤကိးလၢမိၤဆိနီၤနီၤ. အဃိန့ၣ် ပဝဲဒၣ်ပှၤဖါတံၢ်မိၤဆိတဂၤန့ၣ်ဒ်န့ၣ် ပကတဲမးနီၤ အဝဲဘုၣ်ဒီးလီၤထွံၣ်မိၢ်တဒုယဲၢ် အထွံၣ်မိၢ်တဒုန့ၣ် အတၢ်ဒၢထီၣ်တုၤလၢဖိအိၣ်ဖျဲၣ်လီၤဘျီဒီး အဖိန့ၣ်အိၣ်ဒၣ်နွံဒု နွံဒုန့ၣ် အဖးနွံဒုဒီးလီၤ. အဃိန့ၣ် ဘၣ်တၢ်ကိးလၢ အဝဲထွံၣ် အဝဲတပှ့ၤဖးဒ်နီၤ အတၢ်န့ၣ်ဖးနွံဒုလီၤ. အဃိန့ၣ် အတၢ်ဒိၣ်ထီၣ်တစဲးဘၣ်တစဲး တစဲးဘၣ်တစဲး တုၤလၢဃ့ၢ်သ့ဟးသ့လီၤဒုန့ၣ် မိၤဆိန့ၣ် လဲၤဃုခးဝဲတၢ်လၢပှၢ်ပူၤတဘျီလၢ်လၢ်သ့ၣ်ဂ့ၤန့ၣ် လဲၤကွဲဝဲဒၣ်လၢအထွံၣ်နွံဒုန့ၣ်လီၤ. လဲၤဃုအီၣ်ဃးဝဲဒၣ်တၢ်ဖိတၢ်လံၤတၢ်မံၤလၤညၣ်န့ၣ်နီၤ. ဘၣ်ဆၣ်သနာ်က့န့ၣ် လၢအထွံၣ်နွံဒုအကျါန့ၣ်နီၤ ကဘၣ်မ့ၢ်ဒၣ်သဒါဖဲအလီၤနိကတၢၢ်တဒုန့ၣ် ဝဲဒၣ် အတၢ်မဲန့ၣ်အိၣ်ခံဘ့ၣ်လီၤ. တၢ်သဒါတဒုန့ၣ် အမဲအိၣ်ခံဘ့ၣ်လီၤ. အမဲအိၣ်ခံဘ့ၣ်န့ၣ် စးထီၣ်မ့ၢ်လၢအိၣ်ဖျဲၣ်လီၤန့ၣ် တၢ်တဲဝဲဒၣ် အတၢ်န့ၣ်တမၤတၢ်နီတဘျီဘျီဘၣ်. မ့မ့ၢ်လၢအပုၢ် မ့မ့ၢ်လၢအဝဲၢ်လၢဖီခိၣ်သ့ၣ်တဖၣ်ဒီး လဲၤဃုဝဲလဲၤလူၤအီၣ်တၢ်ဖိတၢ်လံၤသ့ၣ် မၤတၢ်ကိၢ်ကိၢ်ကါကါကိၢ်ကိၢ်ကါကါကျါ အီၤန့ၣ် ပျးဝဲခံဒီးပျးဝဲခံလီၤ တမၤတၢ်တၢ်နီတမံၤဘၣ်. အဃိန့ၣ်နီၤ မိၤဆိန့ၣ်ဃုအီၣ်ဒၣ်တနံၤဘၣ်တနံၤ တသီဘၣ်တသီနီၤ. ပှၢ်နၤ ဘၣ်တနံၤလီၤဒီးနၤ ဘၣ်တနံၤန့ၣ် ပှၤဖါတံၢ်မိၤဆိန့ၣ် လဲၤဃုအီၣ်ဃးတၢ်လၢတၢ်လူၢ်ဖးဒိၣ်ဒီး အိၣ်တလူၢ်ခံလူၢ်ယဲၢ်နီၤ. တၢ်တနံၤန့ၣ် ဘၣ်ဒီးလၢအဝဲဆ့ၣ်နီၤအိၣ်ဘှံးအိၣ်သါဃဲဃဲဃဲ အထွံၣ်သ့ၣ်တဖၣ်န့ၣ် ဆ့ၣ်နီၤဖဲခီၣ်ထံးန့ၣ် ကသးယၤကူန့ၣ် ကူန့ၣ်ကူန့ၣ်နီၤ. ဘၣ်ဆၣ်သနာ်က့န့ၣ် လၢအကျါတဒုဖဲအလီၤနိဖဲအမဲအိၣ်ခံဘ့ၣ်တဒုန့ၣ် အဝဲလဲၤထီၣ်ဝဲလၢတၢ်လူၢ်ဖးဒိၣ်တလူၢ်ခိၣ်နၤဧၢနၤ အဝဲမၤတၢ်ကိၢ် ကိၢ် ဒီးထွံၣ်ဖိမၤတၢ်အကလုၢ်သီၣ်န့ၣ်သ့နီၤ ကွၢ်လီၤကၠီထီၣ်လၢကွၢ်လၢ်ပူၤလၢဝၣ်ဘးခီန့ၣ်နီၤ. ပှၤတဘျီဒီးဖါတံၢ်မိၤဆိန့ၣ်ကွၢ်ဒီး မ့ၢ်သီထွံၣ်တဒုအတၢ်မီၤန့ၣ်က့မနီၤန့ၣ် တၢ်ဖးလီၤကမၢကမၣ်ယၤ စးထီၣ်မ့ၢ်လၢအိၣ်ဖျဲၣ်လီၤဝံၤန့ၣ် အပုၢ်အဝဲၢ်ဒုသ့ၣ်တဖၣ်န့ၣ် မီၤတၢ်ကိးဒုဒီး အီၤတဒုလၢတမီၤတၢ်နီတဘျီဘျီဘၣ်. ဘၣ်ဆၣ်သနာ်က့ ထီၣ်ထီၣ်လၢတၢ်တဘျီညါဝဲမီၤတၢ်ဒ်မ့ၢ်မတၤဒုလီၤတိၢ်လီၤဆီအိၣ်လဲၣ် ကလဲၤကွၢ်စၢ်ဘၣ်တထံၣ် တဘျီလဲၤထီၣ်ဖၠးဝဲအထွံၣ်ဖိတဒုန့ၣ်အခံန့ၣ်နီၤ လဲၤထီၣ်လဲၤထီၣ်တုၤဝဲတၢ်လူၢ်ခိၣ်လီၤဒီး အထွံၣ်န့ၣ်မီၤတၢ်ကွၢ်ကၠိဒီးလၢဝၣ်ဘးခီန့ၣ် ကွၢ်ကၠိလီၤဝၣ်ဘးခီလၢဝဲကွၢ်ကၠိလီၤတထံၣ်နီတမံၤယၤ သးထွံၣ်ဒုအတၢ်မီၤကြီမီၢ်လီၤသ့ၣ်နၤ ပှၤဟဲက့ၤလီၤကွၢ် ဟဲက့ၤလီၤကွဲဝဲထွံၣ်န့ၣ် အထွံၣ်န့ၣ် တၢ်တကနၣ်ဃုာ်ဘၣ် တၢ်မီၤတၢ်ဒံးကျိၤလီၤ မီၤလီၤလီၤနၤ မီၤတမီၤ မီၤတမီၤနၤ ပှၤဝဲဟဲက့ၤလီၤအိၣ်ခိးလံနၤ ဟဲက့ၤအိၣ်ခိးခိးလံ နမုၢ်ဃ့လီၤလံဒီး အိၣ်ဒီးက့ၤလၢကဘၣ်က့ၤနၤ အထွံၣ်တဒုကိးလဲၤလိာ်ကိးတန့ၢ်ဘၣ် တၢ်မၤတကၠီၤထီၣ်ယံၣ်ဘၣ် အတၢ်န့ၣ်ကိးလဲၤလိာ်ဝဲန့ၣ်နၤ မီၤလဲၤလိာ်ဝဲန့ၣ်နၤ မီၤမီၤ ခိးတက့ၢ်လီၤလၢအဝဲဟဲက့ၤသဒၣ်န့ၣ် ဟဲက့ၤဝဲဒၣ်အထွံၣ်ဃုဒုန့ၣ်နီၤ လၢအတၢ်လီၤနိတဒု မဲခံဘ့ၣ်တဒုန့ၣ်ဒီး အတၢ်မီၤတၢ်ဖဲန့ၣ် ကိ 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 ကိဖဲန့ၣ်ဒီးယုၢ်နၤ တဘျီဟဲက့ၤတုၤလီၤနၤပှၤ ဟဲက့ၤတုၤမံဖဲန့ၣ်တနၤန့ၣ် ဆိကမိၣ်တၢ်ဒီနၤနၤ မ့ၢ်သးထွံၣ်တဒုဒီး အတၢ်မီၤမၤတၢ်ညါကိ ကိ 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 လဲၤလိာ်လဲၤကွၢ်တထံၣ်နီတမံၤ ဘၣ်ဒီးတၢ်လီၤတိၢ်လီၤလးကဘၣ်အိၣ်တမံၤမံၤဒၣ်ဃီနၤ အတၢ်န့ၣ်လီၤတမံၤဘၣ်လီၤကမၢကမၣ်ဘၣ်ယနၤ တၢ်တဲဖဲသဝီဖဲန့ၣ်တဖျၢၣ်ပူၤန့ၣ် အိၣ်ကဒီးလၢ အဝဲဒၣ်ဝံကဒီးတဂၤယ့ တခွ့တခွါဒီးမိၤဆိယ့လီၤ တၢ်တဲဝဲ ပှၤမုၢ်တုၤလၢမုၢ်ဝါထီၣ်လီၤဒီး ပှၤဖါတံၢ်မိၤဆိန့ၣ်လဲၤလၢ အဝဲဒၣ်ဝံတဂၤန့ၣ်အိၣ်ယ့လီၤဒီး အဝဲလဲၤလဲၤတုၤဝဲဝံဂၤန့ၣ် ဟ့ၣ်ခီတဲကိး ဝဲဒီဖု ဝဲဒီဖုနၤ ကိးလၢဒီဖုလီၤ ပှၤကညီလၢညါလၢပျၢၤနၤနီၤ တဘျီလၢဝံဂၤန့ၣ် တဲလီၤဖီလီၤဒီဖုတဲဝဲဒၣ် ဝါ တၢ်နလဲၤဃုဒၣ်နဟဲက့ၤလံမးအံၤဒီး ဖီလီၤတဲဝဲ တထံၣ်ဒီးဘျီခီၣ်တထံၣ်နတချုးနတဒါ တထံၣ်လၢနဟဲဟးလိာ်သးအိၣ်ကြီကြီယဲၢ်ဘၣ် မ့ၢ်နဟဲတၢ်နံၤမ့ၢ်တၢ်ဂ့ၢ်တၢ်ကျိၤလီၤဆိကအိၣ်တမံၤမံၤအသ့နၤ ပှၤအိၣ်နၤတၢ်တဲဒီဖုတဲဝဲ ကဲ မ့ၢ်န့ၣ်ဟဲထီၣ်လ့ပူၤ တဲဝဲဒၣ် ပကတဲသကိးဘၣ်ဃးတၢ်ဂ့ၢ်ကျိၤသ့ၣ်တဖၣ်န့ၣ်နီၤ သးမၤစၢၤနၤမ့ၢ်သ့ဒီးသးကမၤစၢၤ တၢ်တဲအီၤ တဘျီန့ၣ် ဖါတံၢ်မိၤဆိန့ၣ်တဲပၠးပှၤတဲဝဲ တမ့ၢ်ဘၣ်ဒီဖုတဲဝဲဒၣ် သးထွံၣ်တပှ့ၢ်ဖးန့ၣ်အိၣ်တၢ်နွံဒုတဲဝဲဒၣ် မ့ၢ်လၢအတၢ်န့ၣ်မီၤတၢ်ကိးဒုဒဲးလီၤ ဘၣ်ဆၣ်သနာ်က့လၢအသဒါတဒုအတၢ်လီၤနိအမဲအိၣ်ခံဘ့ၣ်လီၤတၢ်တဒုန့ၣ် အမဲအိၣ်ခံဘ့ၣ်န့ၣ် တထံၣ်မီၤတၢ်နီတဘျီဘၣ် စးလၢမ့ၢ်အိၣ်ဖျဲၣ်လီၤန့ၣ် ဘၣ်ဆၣ်သနာ်က့ဒီး သးလဲၤဃုအီၣ်ခးတၢ်ဖဲမဟါန့ၣ် အတၢ်မၤကၠိထီၣ်လၢဝၣ်ဘးခီန့ၣ် မ့ၢ်အခီပညီဒ်မၤသးကဲလၢသးတသ့ၣ်ညါဘၣ် ကဲဒွးန့ၢ်သးဒ် အဃိန့ၣ် သးတူၢ်ဘၣ်တၢ်လီၤတိၢ်လီၤဆီတဆိယဲ တၢ်တမီၤတၢ်နီတဘျီဒီး မီၤကၠိထီၣ်လၢတၢ်လၢအယံၤန့ၣ် တထံၣ်တၢ်နီတမံၤယဲဘၣ် အတၢ်န့ၣ်မီၤတၢ်လဲၤလိၤတဲဝဲ ဝါနၤ တဘျီဒ်ဝံဒၣ်န့ၣ် အဝဲဒွးလီၤဝဲကၢ်လီၤဝဲဃဲ ဃဲဃဲနၤ ကၢ်လီၤဝဲယၢ်ဟီယၢ်ပှၤနၤ ဂံၤဂုၤမးခိၣ်နၤဧၢ တဘျီဒ်မိၤဆိတၢ်တဲအီၤပလီၢ်ဒီဖုတဲဝဲ နဂံၤဂုၤမးခိၣ်နၤ ပှၤတၢ်တဲအီၤဒီဖု တဲဝဲဒၣ် ဖဲနထွံၣ်တဒုန့ၣ် တၢ်တဲဝဲဒၣ် အတၢ်ဟ့ၣ်အစၢၤ တဲဝဲဒၣ် ဘၣ်မနုၤပဒူဖိတဝီဖိဖဲပအိၣ်တၢ်ခါခါအံၤတဖျၢၣ်န့ၣ် အဃိန့ၣ် ပအိၣ်တသ့လၢၤဘၣ် ဘၣ်မနုၤအခါဆူမဲာ်ညါဒီး တၢ်ဆီၣ်တံၢ်မၤနၢၤဒီး တၢ်ကီတၢ်ခဲဒုးကဟဲတုၤအိၣ်ပှၤ အဃိန့ၣ် ပကဘၣ်လဲၤပျီအီၣ်က့ၤပတၢ်လီၢ်တၢ်ကျဲလၢနထွံၣ်တဒုန့ၣ် မီၤလီၤကၠိထီၣ်ဝၣ်ဘးခီတကပၤန့ၣ် တဲဝဲဒၣ် ပကဘၣ်လဲၤပာ်လီၤပတၢ်လီၢ်တၢ်ကျဲဖဲန့ၣ်လီၤ. တၢ်တဲထဲမတၢ်လၢတၢ်မုာ်တၢ်ခုၣ်ကအိၣ်လီၤ တၢ်တဲအီၤ ပတၢ်လဲၤထီၣ်လဲၤထီကအိၣ်လီၤ တဲဝဲဒၣ်. ဘၣ်မနုၤပှၤကညီလၢညါလၢပျၢၤလၢညါခီၣ်ထံးခီၣ်ဘိန့ၣ် အဝဲသ့ၣ်သ့ၣ်န့ၣ် အိၣ်ဒီးအလံာ်လဲၢ်မူမူနီၢ်နီၢ် တၢ်ကွဲးနီၣ်ကွဲးဃါအထူသနူအလုၢ်အလၢ် တၢ်သ့ၣ်တဖၣ်န့ၣ်အိၣ်မူနီၢ်လီၤ. စးထီၣ်မ့ၢ်အဝဲဟဲလီၤပျီတတီၤဝံၤတတီၤ တတီၤဝံၤတတီၤ ဝဲတရူးခီၣ်န့ၣ် အဝဲသ့ၣ်န့ၣ် ပှၤကညီအလံာ်လဲၢ်န့ၣ် ပကတဲမး လီၤမၢ်ဝဲတတီၤဖိနီၢ်နီၢ်. အဃိန့ၣ်ဒီး ပှၤတဘျီဒီး မ့ၢ်မိၤဆိကနၣ်ထံဒီးဃဲးဃဲး ကဘၣ်လဲၤပျီဘၣ်ဒီးမ့ၢ်အသးနၤ ဘၣ်မနုၤဃိလဲၣ် ဘၣ်ဃးလၢဝံတဂၤန့ၣ် ဒွးနၢ်န့ၣ် တထံၣ်တဆူလီၤ လီၤတိၢ်လီၤတဲာ်ကမူၤကမၣ်တအိၣ်ဘၣ် ပှၤဒွးနၢ်န့ၣ် ပှၤကညီလၢညါဒွးတၢ်န့ၣ် တလီၤဆီန့ၣ် ပှၤထံၣ်ထွဲပှၤထွဲတၢ်ခံဘၣ်နၤဧၢ. တဘျီန့ၣ် ဟဲက့ၤရိဖှိၣ်ရိဖှိၣ်လီၤတဲလီၤဝဲဒၣ်ဒံၣ်ဖိဖိလံၤန့ၣ် ဘၣ်ဃးလၢသဝီတဖျၢၣ်ပူၤန့ၣ် ပအိၣ်မူထဲလဲၣ်ထဲလဲၣ် ဘၣ်ဆၣ်သနာ်က့ဒီး ပအိၣ်တသ့လၢၤဘၣ်. ပကဘၣ်လဲၤပျီက့ၤတၢ်လီၢ်လၢအယံၤလီၤ. တၢ်လီၢ်ဖဲန့ၣ်ဒီး တဘူးတယံၤဘၣ်ဒီး ပကဘၣ်လဲၤပျီလၢန့ၣ်တကွဲးန့ၣ်တဲဝဲဒၣ်. အဃိန့ၣ် ပှၤကညီလၢညါန့ၣ် ဃူဃူဖိးဖိးလီၤ. တၢ်ဂ့ၢ်တၢ်ကျိၤဒီး မၤသးကဲလဲၣ်ကဲလဲၣ်ဒီး တသ့ၣ်ညါဘၣ်. အဃိန့ၣ် ပှၤတီခိၣ်ရိၣ်မဲ သူၣ်က့သးပှၢ်မ့ၢ်တဲဒီး သူဒီးသူဝါဒီးဝါလီၤ. အဝဲသ့ၣ်န့ၣ် တၢ်ဂ့ၢ်လိာ်စီၤက့လိာ်တအိၣ်ဘၣ်နီၤ. တဘျီပှၤဒူဖိတဝီဖိန့ၣ် မၤလူၤပိာ်ထွဲဒၣ်ဒ်သိးမိၤဆိတဂၤန့ၣ် တဲဝဲဒၣ်အသိးန့ၣ်နီၤ. တဘျီန့ၣ်မနီၤ ပှၤကၠီထီၣ်ဝဲတၢ်ဖိတၢ်လံၤ တၢ်ဖိလံၤဖိ အဝဲတၢ်ဖိတၢ်လံၤဝံၤလီၤန့ၣ် လဲၤပျီဖဲဝၣ်ဘးခီတၢ်ဖဲထွံၣ်မဲခံဘ့ၣ်န့ၣ် မၤတၢ်လီၢ်န့ၣ်နီၤ. လဲၤပျီဝဲလီၤအိၣ်ဆိးဝဲဖဲတၢ်လီၢ်တတီၤန့ၣ်လီၤ. အဃိန့ၣ် ဖဲထွံၣ်တဒုဖဲလဲၤထီၣ်မၤတၢ်ဖဲတၢ်လူၢ်ခိၣ်တလူၢ်န့ၣ်နီၤ တုၤလၢမုၢ်မဆါတနံၤန့ၣ် ဘၣ်တၢ်ကိးဒၣ်မံၤလၢယိၤကျိာ်န့ၣ် ဘၣ်တၢ်ကိးလၢ ดอยสุเทพ နီၤ. တၢ်လၢ ดอยสุเทพ န့ၣ် ခါခါန့ၣ် အိၣ်ဒံးနီၤ အိၣ်ဒီးပှၤလဲၤတဘျီညါယွၤထံၣ်ပှၤတဲလၢဃိၣ်လၢဖၠၣ် ပှၢ်နကွၢ်ဂ့ၤမးနီၤ တၢ်လူၢ်ဖးဒိၣ်တလူၢ်ယဲလီၤ. တမ့ၢ်လၢ အဒိၣ်ထဲနီၤယွၤတၢ်ဃံလၤဂ့ၤမး ဘၣ်ဆၣ်သနာ်က့ ပှၤကညီကိးဝဲယဲလၢဒုးကိးတဘၣ်ဘၣ်နီၤ ယိၤကိးလၢ ดอยสุเทพ နီၤ. အဃိန့ၣ် တုၤမ့ၢ်ပှၤကညီဖိလဲၤပျီဒီးဖဲတၢ်လီၢ်တတီၤန့ၣ်ဝံၤန့ၣ် အဝဲဆီလီၤကျဲနီၤ အိၣ်ဝဲဒၣ်တနံၣ်ဘၣ်တနံၣ် တလါဘၣ်တလါနီၤနီၤ. အဃိန့ၣ် လဲၤပျီဝဲသီသီခါန့ၣ် သဝီတဖျၢၣ်န့ၣ် ဘၣ်တၢ်ကိးမံၤလၢထွံၣ်မီၤသဝီနီၤနီၤ. အဃိန့ၣ် ဘၣ်တၢ်ကိးမံၤလၢထွံၣ်မီၤသဝီလီၤဒ်န့ၣ် အိၣ်ဒီးမ့ၢ်တယံာ်တမီၢ်နီၤ ပှၤအနံၣ်ယံာ်လါအါလၢပှၤကညီဖိသ့ၣ်နီၣ်ကသ့ၣ်ဒီး ပကတဲမး လီၤဘၣ်ဒံၣ်ဘၣ်ဖိလီၤနီၤ, လီၤလၢဒံၣ်ဖိန့ၣ် အါထီၣ်အါထီၣ်ဂီၢ်ထီၣ်န့ၣ် ပှၤကညီဖိန့ၣ် အါထီၣ်အါထီၣ်လီၤ တဝီန့ၣ် ဒိၣ်ထီၣ်ဒိၣ်ထီၣ် ယိၤန့ၣ်ကဲထီၣ်လၢဝ့ၢ်နၤဧၢနီၤနီၤ. တုၤမ့ၢ်ကဲထီၣ်လၢဝ့ၢ်န့ၣ်နီၤ ဘၣ်တၢ်ကိးမံၤလၢဝ့ၢ်ခံမဲနီၤနီၤ. ဘၣ်မနုၤဃိဘၣ်တၢ်ကိးမံၤလၢဝ့ၢ်ခံမဲလဲၣ်, ခီဖျိထွံၣ်ဒ်န့ၣ်မၤတၢ်ခါန့ၣ် အမဲအိၣ်ခံဘ့ၣ်လီၤ. အဃိန့ၣ် ကိးတၢ်လၢဝ့ၢ်ခံမဲနီၤနီၤ. ဝ့ၢ်ခံမဲကဲထီၣ်သးန့ၣ် ကဲတၢ်အိၣ်တၢ်လွံၢ်နၢၣ်နီၤနီၤ. ပှၤဖးလဲၢ်ဖးထီညါ ပှၤကညီအဝ့ၢ်ဖဲန့ၣ်နီၤ. ဘၣ်ဆၣ်န့ၣ် ပှၤကညီစီၤပၤန့ၣ် ထီၣ်တၢ်ဖဲန့ၣ်တပၤနီၤနီၤ. ထီၣ်တၢ်ဖဲန့ၣ်တပၤဒ်န့ၣ် မ့ၢ်အမံၤအသၣ်တတဲဘၣ်နီၤ ကၠီၤသူကၠီၤဝါ ဘၣ်ဆၣ်သနာ်က့ဒ်တနီၤနီၤန့ၣ် ခးမၤဆ့က့ၤဝဲနီၤ တယာ်ကွၢ်က့ၤဝဲလၢ စီၤပၤတဂၤန့ၣ် ကဘၣ်မ့ၢ်ဒၣ်ဖဲဖါတံၢ်မိၤဆိဖဲလဲၤဃုအီၣ်ဃာ်တၢ်တဂၤနီၤ. ဘၣ်ဆၣ်သနာ်က့တလီၤတံၢ်မးနီၤ ခးမၤဆ့က့ၤဝဲကလီၤနီၤ. လဲၤအိၣ်ဒၣ်ဖဲန့ၣ်နီၤ အခူအဝ့ၢ်န့ၣ် ဒိၣ်ထီၣ်ထီထီၣ် ဒိၣ်ထီၣ်ထီထီၣ်နီၤ အဝဲတၢ်ပၢတၢ်ပြးအဘီအမုၢ်န့ၣ် ကဲထီၣ်ဖဲန့ၣ်လီၤနီၤ ပှၤကညီအခူဝ့ၢ်န့ၣ်နီၤ. အဃိန့ၣ် ခါဆူမဲာ်ညါန့ၣ် အဝဲသ့ၣ်သ့ၣ်န့ၣ် ကဘၣ်ဒုးဝဲဒၣ်လၢယိၤဒံးနီၤ. နဒုးယၤနဘျီဘျီ ယဒုးနၤနဘျီနီၤ နဂုၤလီၤသးတၢ်လီၢ် ယၤဂုၤလီၤသးတၢ်လီၢ် ပှၤကညီဖိတအဲၣ်ဒိးဒုးဘၣ်. ဘၣ်ဆၣ်သနာ်က့ဒီး အိၣ်လီၤတၢ်လီၢ်တၢ်ကျဲ တုၤလီၤတီၤလီၤ ခူလၢဝ့ၢ်မုၢ်နီၢ်ဒီး ကပျီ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 ကွ့ၢ်ကွ့ၢ်လီၤဒီး အဝဲဒၣ်တၢ်ဆၢကတီၢ်ဒီး ကလီၤတနီၤယၤအဃိန့ၣ် ကဘၣ်ဒုးကဘၣ်ဒုးဝဲဒီးယိၤဒံးနီၤနီၤ. အဃိန့ၣ်ဒီး တနီၤနီၤဒီး အဝဲဒၣ်ဝ့ၢ်ခံမဲ တမုၢ်မဆါ ပှၤကိးလၢဝ့ၢ်ခံမဲဒၣ်နီၤ ဝ့ၢ်ခံမဲ. ဘၣ်ဆၣ်သနာ်က့န့ၣ် တနီၤနီၤကိးလၢ အဝဲဒၣ်ဝ့ၢ်ခံမဲ အဝဲဒၣ်ဝ့ၢ်ဆံမဲနီၤနီၤ ဆံမဲ ဆံမဲ ဒ်သိးပှၤကညီတကစီၣ်ခိၣ်တနီၤ တၢ်ကိးဒီးကလုၢ်ကကွးယဲၢ်ဒီး ဒ့မုၣ် တနီၤကိးက့မုၣ် အဖိစၢ်ကလဲၤသးကန့ၣ်သ့နီၤ တနီၤကိးလၢဆံမဲ ဘၣ်ဆၣ်ယိၤနၢ်ဟူ ယကိးဆံမဲနီၤ ကဲဒၣ်ဝ့ၢ်ခံမဲနီၤနီၤ. အဃိန့ၣ် ပှၤကညီစီၤပၤထီၣ်ဝဲဒၣ်န့ၣ်နီၤ ထံၣ်ကၠိဝဲလၢဆူမဲာ်ညါဒီး အဝဲသ့ၣ်သ့ၣ် အပှၤဒူဖိထၢဖိ ပှၤကညီကလုာ်ဒူၣ်န့ၣ် ကဘၣ်ကွၢ်ဆၢၣ်မဲာ်လိာ်သးလၢယိၤ ကဘၣ်ဒုးလိာ်သးလၢယိၤလီၤ. အဃိန့ၣ် အဝဲဒိပာ်ဝဲဒၣ်ထး ဒ်သိးဒီးပှၤကညီဖိ လၢလီၤတကၠိဘၣ်တကၠိ ကၠိဘၣ်ကၠိတုၤလီၤလၢပစိၤခါအံၤန့ၣ်နီၤ ဒ်သိးကသ့ၣ်ညါက့ၤဝဲဒၣ် ဘၣ်ဃးလၢပှၤကညီလၢညါပဒံၣ် ပမိၢ်ပၢ်ဖံဖုပမှံၤပှၢ်လၢညါတဲတ့ၢ်ပာ်သ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် သုတလီၤမၢ်တဂ့ၤန့ၣ် အဝဲဒိပာ်ဝဲလဲၣ်ထးနီၤ ဒိဝဲဒၣ်ဒ်အံၤနီၤ ထံလၢကံၢ်မဲလၢကံၢ်မဲ, ကီၢ်လၢကံၢ်မဲလၢကံၢ်မဲ, ထံလၢမိၢ်စိၤမံပဝဲ, ကီၢ်လၢပၢ်စိၤမံပဝဲ, မှံတလဲၤတကဲမှံဝဲ, ပှၢ်တလဲၤတကဲပှၢ်ဝဲ, ပမ့ၢ်တုၤက့ၤကီၢ်ကံၢ်မဲ, ကီၢ်ကံၢ်မဲကဲလၢပဝဲ, စီၤမိၢ်ဘုၣ်စီၤဖါကအဲၣ်, အခီၣ်ကစုဂ့ၤအူကွဲၤ, အခိၣ်မ့ၢ်သံ ခၣ်မ့ၢ်လွဲ, အပှ့ၤမ့ၢ်ကျဲမုၢ်ကံၢ်မဲ, တၢ်ဟူထီၣ်သုးမုၢ်ကဟဲ, တၢ်သါလီၤသုးမုၢ်ကဟဲ, မၢဖိဒံလဲၤစီၣ်အကျဲ, မၢဖိသၣ်လဲၤစီၣ်အကျဲ, လဲၤလဲၤထီၣ်ဘးဝ့ၢ်ကံၢ်မဲ, သုးမုၢ်ဟဲတုၤကြဲးဒဲး တဲဝဲဒၣ်နီၤ ဒိလီၤပာ်ဝဲထးယဲန့ၣ် ဒ်သိးဒီး ပှၤကညီအဂ့ၢ်အကျိၤတၢ်စံၣ်စိၤတဲစိၤသ့ၣ်တဖၣ်န့ၣ် သုတလီၤမၢ်တဂ့ၤအဂီၢ်န့ၣ် အဝဲန့ၣ်ဒိပာ်ဝဲဒၣ်ယဲန့ၣ် အဃိန့ၣ်ဒီး ကဲနီၤ ဒီပုၢ်ဒီဝဲၢ်ဧၢ ဘၣ်ဃးဒၣ်လၢ တၢ်တကူၣ်နီၤ ဝံသးစူၤပကမၤပတုာ်ဆိဘၣ်စၢၤဖဲတစဲးဖိနီၤနီၤ ပှၤဆၢန့ၢ်ဝဲတဂၤသ့ၣ်ဆၢန့ၢ်ဝဲတတုၤယလီၤ ဘၣ်မနုၤဃိလဲၣ် တနီၤနီၤကတၢၢ်အါဖုတစဲးဖိအသး နကနၣ်တဘျဲၣ်ဒံးဘၣ်နီၤ အိၣ်တၢ် 33 ပနံးလီၤဒီး ဘၣ်ဆၣ်န့ၣ်ဝံသးစူၤလီၤနီၤ နၢ်ပၢၢ်လီၤ တနီၤနီၤကနၣ်မုာ်အိၣ် တနီၤနီၤကနၣ်တမုာ်ဘၣ်တအိၣ် အဃိန့ၣ်ဒီး တၢ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တၢ်တမ့ၢ်လၢညီညီဘၣ် တမ့ၢ်ဒ်သိးတၢ်တဲမုာ်နၢ် တၢ်မုာ်ဆ့ၣ်မုာ်ဂီၤသ့ၣ်တဖၣ်န့ၣ် အဝဲဒၣ်နတဲဘၣ်ညီလီၤ ဘၣ်မနုၤတၢ်လၢတၢ်ဂ့ၢ်တၢ်ကျိၤ history တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဘၣ်မၤနီၣ်မၤဃါမုၢ်နုာ်လီၤ လီၤတိၢ်လီၤတဲာ် ဒ်ကအိၣ်သ့နီၤ တကဲတမှဲ ဘၣ်ဆၣ်သနာ်က့ဒီး အါတက့ၢ်လၢဘၣ်လၢနီၤ အဃိန့ၣ်ဒီး တုၤမုၢ်မဆါတၢ်လၢပကဲထီၣ်ပှၤကညီဖိအံၤဒ်ဧါ ပဟဲသုးလိာ်သးတတီၤဘၣ်တီၤဒံး ပဟဲက့ၤတုၤလီၤလၢကီၢ်သူလ့ၤ ကီၢ်လါကီၢ်သူလ့ၤလံ အဃိန့ၣ်ဒုး ဒုၣ်ဒါန့ၣ် ဟဲဆီၣ်တံၢ်မၤနၢၤဝဲတုၤလၢခါလီၤ အနံၣ် 4000 အနံၣ် 4000 ဘျဲၣ် ဘၣ်တၢ်ဆီၣ်တံၢ်မၤနၢၤထီဘိလီၤဒုး နတူၢ်တကဲလၢၤဘၣ် အံၤနကပျီနကသ့ၣ် နပျီတသ့လၢၤဘၣ်နီၤ နပျီဒီးပျီတမုာ်လီၤယဘၣ် တၢ်လီၢ်တၢ်ကျဲတအိၣ်လၢၤယဘၣ် တၢ်နံၣ်ယံာ်လါအါထီၣ်ဒီးပှၤကညီအါထီၣ်အဃိန့ၣ် တၢ်လၢပှၤကညီတၢ်လီၢ်တၢ်ကျဲန့ၣ် ကြၢးလၢပှၤကညီကဘၣ်ပၢဆှၢဝဲဒၣ်လီၤနီၤ တကြၢးလၢကလုာ်ဂၤဘၣ်ပၢဆှၢဘၣ် အဃိန့ၣ် ပအိၣ်လၢပလီၢ်ပကျဲလီၤ ပတလဲၤမၤစိၤမၤစဲးပှၤကညီဘၣ် အဃိန့ၣ် ပှၤကညီဖိအိၣ်လၢယံၤဂ့ၤ အိၣ်လၢဘူးဂ့ၤနီၤ မ်သုကသ့ၣ်ညါလီၤသုသးလၢ သုမ့ၢ်ဒၣ်ကညီနီၤနီၤ သီဆ့ကညီ ကညီကူထဲကူ က့ၢ်စု ဒ်သိးဝဲဒၣ်ပှၤကညီလုၢ်လၢ်အသိးလီၤ ဘၣ်ဆၣ်သနာ်က့ဒီးတၢ်ဖံးတၢ်မၤဒီး ကြၢးလၢမၤပှၤကညီတၢ်ဖံးတၢ်မၤနီၤနီၤ အဃိဒီးဝဲပတအိၣ်ဃူနီတကပၤပၤဘၣ်နီၤ တၢ်တဲသ့ၣ်တဖၣ်အံၤ တမ့ၢ်လၢပတဲဆါကလုာ်ဂၤဘၣ် အဃိန့ၣ်ဒီး တၢ်လၢပှၤသးပှၢ်တဲဝဲဒၣ် တၢ်လၢတၢ်မ့ၢ်တၢ်တီန့ၣ် သံတသ့ဘၣ်နီၤ လီၤမၢ်နာ်က့သ့ၣ်ဒီး တယံာ်တမီၢ်ဒီး တၢ်လၢတၢ်မ့ၢ်တၢ်တီန့ၣ် ကဟဲဖျါထီၣ်တၢ်တၢ်လီၤ အဃိတမ့ၢ်လၢပကဲပှၤကညီဘၣ်ဒီး ပတဲပှၤကညီဂ့ၢ်ကျိၤ ပအိၣ်ဃူပှၤကညီယဲတမ့ၢ်ဘၣ် အဃိဒီးလၢညါမိၢ်ပၢ်ဖံဖုလၢပျၢၤဒီး အဲၣ်ဒိးတၢ်မုာ်တၢ်ခုၣ်ထၢပူၤလီၤ ဟဲလီၤတုၤလၢကီၢ်လါပူၤန့ၣ် အဝဲဒၣ်ဘၣ်တူၢ်ဘၣ်တၢ်ဒံးနီၤ အဃိန့ၣ် တုၤလၢကံၢ်မဲမ့ၢ်လီၤပှၢ်မး မ့ၢ်ဝံၤမ့ၢ်စ့န့ၣ်နီၤ ပကစးထီၣ်ကဒီးလၢပှၤကညီ ဖံးဝဲဒၣ်ခံဖုတဖုန့ၣ်နီၤ အဃိန့ၣ်ဒီး ပတၢ်ဆၢကတီၢ်ဒီးတၢ်တဟါညါအံၤလၢာ်လံနီၤ ယတဲတၢ်မ့ၢ်ကမူၤကမၣ် လီၤတိၢ်လီၤတဲာ်မ့ၢ်အိၣ်ဒီး အဃိန့ၣ် ယဃ့ဝံသးစူၤန့ၢ်သုလၢသးဒီဖျၢၣ်လီၤ. အဃိန့ၣ် ဒိထါဒုးတလိၣ်တၢ်ခိၣ်ဘၣ် လီၤတိၢ်လီၤတဲာ်မုၢ်အိၣ်ထံခံထံနၤနီၤ. အဃိန့ၣ်ဝံသးစူၤနီၤ ပှၤကညီလၢကနၣ်မ့ၢ်မုာ်သ့ၣ်တဖၣ်ဒီး ဒ်သိးပကညီ history သုတလီၤမၢ် ဒ်သိးဒီးပှၤကလုာ်ဂၤလၢခံလၢ်လၢ် မ့ၢ်သံကွၢ်သံဒိးဘၣ်နီၤ ပှၤကညီန့ၣ် ဟဲလီၤစၢၤလီၤသွဲၣ်ဖဲလဲၣ် အဂ့ၢ်အကျိၤန့ၣ် ဟဲကဲထီၣ်သးဒ်လဲၣ် ဒ်သိးဒီးသုစံးဆၢကဘၣ်အသိးနီၤ စံးဆၢမ့ၢ်တဘၣ်အမျးကယၤဘၣ်နာ်က့သ့ၣ်ဒ်တစဲးတမှဲးမ့ၢ်ဘၣ်ဒုးကဲလီၤ. ဘၣ်ဆၣ်မ့ၢ်တဘၣ်လ့ၤတက့ၤနီတတိၢ်အီၤဒုးန့ၣ် တနီၤနီၤ ကတဲလၢကညီဆံးဆံးဒီးတဲတသ့သ့နၤနီၤ. အဃိန့ၣ်မ့ၢ်မ့ၢ်ဝဲဒီးတၢ်ဟါညါဒ်ပကမၤပတုာ်ဆိဘၣ်စၢၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.